ကဲဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, တနံၤညါအံၤန့ၣ် Karen Library ကတဲလီၤဒံးကဒုးဘၣ်ဃးလၢ မိၤဆိဖါဆူဂီၤ ဖါဆူဂီၤ နီၣ်ဂံၢ်ယဲၢ်ကူတကူမးနီၤ. ဒ်သိးညီနုၢ်အသိးလီၤနီၤ ပှၤသီသီဖိမ့ၢ်နုာ်လီၤကနၣ်ဘၣ်ဝဲ Karen Library YouTube channel နီၣ်ဂံၢ်တၢတၢတဘျီန့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဘါလၢ subscribe တဂ့ၤနီၤ. ခံမံၤတမံၤန့ၣ်နီၤ ဃ့ဝဲတၢ်မၤစၢၤလၢပှၤလီၢ်လံၤဖိတကဲးဖိ, မ့ၢ်နုာ်လီၤကနၣ်ဘၣ်ဝဲဘၣ်ဃးလၢ Karen Library YouTube channel တဘျီလၢ်လၢ်န့ၣ်နီၤ, သူၣ်မ့ၢ်အိၣ်သးမ့ၢ်အိၣ် ဟ့ၣ်ဂံၢ်ဘါစၢၤဘၣ်ဃးလၢ စဲတဂၤတဖျၢၣ်ဖိနီၤ, နာ်က့ကွၢ်လၢသုကစၢ်သးလီၤမးနီၤ မၤတဘၣ်နီတယုၢ်ဘၣ်. အဃိန့ၣ် တမံၤတမံၤဂ့ၤ ပတတဲအါတဲထီလီၤဘၣ်မးနီၤ ကလဲၤကနၣ်ဝဲလၢတၢ်တဲဘျးဖိ ပှၤတဘျီန့ၣ် ဖါဆူဂီၤဒီးဖါတံၢ်ယၤန့ၣ် ထိၣ်လီၤခိၣ်က့ၤလီၤဝဲလၢတဝီပူၤလီၤတဝဲ, ဘူးထီၣ် ဘူးထီၣ် ဘူးထီၣ်နၤ, တဘျီန့ၣ်နၤ ဝံၤ ပှၤဒူဖိတဝီပူၤနၤ ကွၢ်ထံမးဝဲသ့ၣ်တဂၤ တဂၤတဂၤနၤ, တဘျီန့ၣ်ဒီး မၤသးလၢဖါတံၢ်ယၤနၤ ပှၤလီၤဘှံးလီၤတီၤထီၣ်က့ၤတဝဲ ဖါဆူဂီၤတဲဝဲကဲ မုၢ်ဂၤဖါတံၢ်ကိးနံၤနီၢ်ဂၤဒဲးနီၤ ပှၤကညီလၢအီၣ်ဝဲကြဲညၣ်ဝံသ့ၣ်တဖၣ်န့ၣ် လဲၤဝဲဒၣ်လၢတဝီသးပှၢ်ဖးလၢာ်လံဟံၣ်န့ၣ်အီၤ, တဂၤတကပၤဖိဒီးအီၣ်ဘၣ်တၢ်တၢ်လီၤ မုၢ်ဂၤဖါတံၢ်သ့ၣ်ဧၢ. တဘျီန့ၣ်ဒီးက့ၤလီၤကိးပသူဝဲနၤ ဘူးထီၣ် ဘူးထီၣ်တဝီသးပှၢ်ဟံၣ်န့ၣ်တဝဲ ပှၤတဝီသးပှၢ်ဖးလၢာ်လံန့ၣ်နၤ ဘၣ်လၢမၤသးအိၣ်ဘှံးအိၣ်သါနီၤ အီၣ်တမီၤကျိဆ့ၣ်နီၤဃဲဃဲနၤ, အံၤဟ့ၣ်မုၢ်ဂၤကိးပသူတဂၤလဲၤလီၤဂာ်လၢသးဖိဒိၣ်ခွါဖါဆူဂီၤလဲၣ်နၤဧၢ, ဆၢထၢၣ်ဝဲဘျၢတ့ၢ်ထီၣ်ထီၣ်ဖဲထဲကူန့ၣ်နီၤ ပှၤမၤသးဝံၣ်ကသူၣ်သးယၢ်ခီ ယၢ်ခီယၢ်ခီနၤ, အံၤအံၤ သးဖိဒိၣ်ခွါန့ၣ်တၢ်မံၤလၤဒုးဘၣ်နီၤဖးဒိၣ်နၤဧၢ, ဒီးဝဲနၢ်ကုဃဲဃဲနီၤ အပှၤဘၣ်နီၤဒိၣ်ဒိၣ်တုၤလီၤကိးအီၣ်ဝဲပှၤဒူဖိတဝီဝဲဒံးနၤ မ့ၢ်ပှၤကညီတဂၤလၢသူၣ်က့သးဝါလီၤ, သးဖိဒိၣ်ခွါဖါဆူဂီၤအံၤ အီၣ်ဘၣ်တၢ်တၢ်တၢ်မံၤလၤညၣ်အကၠိလီၤမုၢ်နီၤ, တဘျီန့ၣ်နီၤ ပှၤစံၣ်လီၤဝဲကျီကျီကျါကျါနၤ ထိၣ်လီၤဝဲခိၣ်လိၤလိၤ ဖါဆူဂီၤအိၣ်တဝဲ လဲၤဝဲဘူးထီၣ်ဘူးထီၣ်ဘူးထီၣ်နၤ ဒီးဖျီဖိဒိၣ်မူနီၤမုၢ်တံၤဒဲး, ဖဲတဝီကတီၢ်ထံးတဘူးတယံၤလဲၣ်ဖါတံၢ်တဝဲ, အပှၤမၤသးဖါတံၢ်ဟဲတဲဝဲဒိၣ်ဖု, ပှၤကျးလါဒုးပြံဘၣ်နၤဧၢ, မၤသးကျးလါလၢဒိၣ်စၢၤန့ၣ်မးနီၤ, ပှၤဘၣ်ဒီးနဖိဒိၣ်ခွါခးမဲာ်ချၢဒုး အ့ဟ့ၣ် ကျးလါအံၤမ့ၢ်က့ၤဟဲလီၤဘူးထီၣ်လၢ ပှၤဘူးထီၣ်ပတဝီကတီၢ်ထံးလံမုၢ်, အဝဲန့ၣ်ယၤနၤဧၢ, တဘျီန့ၣ်နီၤ က့ၤဆ့ၣ်နီၤအိၣ်ဘှံးအိၣ်သါလၢတဝီသးပှၢ်ဖးလၢာ်လံဟံၣ်ပူၤန့ၣ်နီၤ ကျီကျီကျါကျါနၤဧၢ တဖျါဖိနီၤ, ဒီးလီၤလံ ကျီကျီကျါကျါနီၤ နီၤအီၣ်လီၤသးတဂၤတပိာ်တဂၤတပိာ်တဂၤတပိာ်နၤဧၢ, ဒါလီၤဝဲဖဲတကွံလၢ်လိၤန့ၣ် ဂီၤပာ်ဒီးယလီၤဝဲ ကွၢ်ကၠီဃီဝဲတဘူးတယံၤန့ၣ်နီၤ စံၣ်လီၤမၤသူပာ်ဒီးယလီၤ ထိၣ်လီၤခိၣ်လၢဖးလၢာ်လံန့ၣ်ဝဲ, လဲၤဝဲဘူးထီၣ်ဘူးထီၣ်ဘူးထီၣ်နီၤ ပှၤတဘျီန့ၣ်နၤ ဘၣ်တဲလူၤအဖုၣ်န့ၣ်မးနီၤ နီၤအီၣ်လီၤသးတဂၤတပိာ် တဂၤတပိာ်နီၤ ပှၤမ့ၢ်ဘၣ်တဲလၢပုၢ်ဒီးယဲၢ်ဒီးက့တဝဲ, စံးဘျုးစံးဖှိၣ်ဝဲဘၣ်ဃးလၢ ပကတဲမးနီၤ ဖါဆူဂီၤလၢသူၣ်ဒီဖျၢၣ်သးဒီဖျၢၣ်ဒီတဝီလီၤတဝဲ တဘျီန့ၣ်နီၤ ဂဲၤအီၣ်ဂဲၤအီနၤ ဒီဖိဒိၣ်ဖါတံၢ်ယၤန့ၣ် အီၣ်မ့ၢ်အီထံမတၤဝံၤနီၤ, တဖျါဖိနၤ ပှၤဘၣ်ဃးလၢဖါဆူဂီၤန့ၣ်နီၤ တဲပျးဝဲဘၣ်ဃးလၢ ဖဲမုၢ်အိၣ်လါအိၣ်နီၤ အဝဲသ့ၣ်လဲၤဃုအီၣ်ဃုအီတၢ်န့ၣ်တဝဲ တဲပျးဝဲတတီၤ တတီၤတတီၤနီၤ တဆီ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ အပှၤဖိဒိၣ် တၢ်လၢကဆီဖါပိာ်ထီၣ်လိာ်သးခံခံဒုဘျဲၣ်လိာ်သးဒ်အံၤ, ထံၣ်ဘၣ်ကြီနီတဘျီဘၣ် ဖိဒိၣ်ဧၢ, အဝဲအံၤနၤ ဘၣ်ဃးလၢကဆီသ့ၣ်တဖၣ်န့ၣ် အမဲာ်န့ၣ် တမ့ၢ်န့ၢ်န့ၣ်ဂ့ၤလီၤမးနီၤ. တမ့ၢ်ကဆီဖါတံၢ်ဘၣ်အံၤ ဖါတံၢ် မ့ၢ်ဒၣ်ကဆီပကတဲမးနီၤ မၤသးဒိၣ်တုာ်ခိၣ်ပှဲၤထီၣ်တကယီကယီ အမဲာ်ဒုးဖးထီဘိလံ. နာ်က့မ့ၢ်အမဲာ်ခံဘ့ၣ်နီၤ, မ့ၢ်ခံဒုန့ၣ် သးကွၢ်ဃဲဃဲ တမ့ၢ်လၢထီထဲန့ၣ်တၢ်ဘၣ်ဖါတံၢ်တဝဲ တဘျီန့ၣ်နီၤ ဘၣ်ဃးလၢတဝီသးပှၢ်ဖးလၢာ်လံနီၤ ကနၣ်ဒၣ်ယၤခီ ယၤခီ ယၤခီနၤ ကဲဖိဒိၣ် မ့မ့ၢ်ဒ်န့ၣ် တဲတမံၤဘၣ်တမံၤမးနီၤ. အဝဲဒုးအိၣ်ဘှံးက့ၤခဲမုၢ်ဆ့ၣ်တနံၤလီၤ. ခဲတဆ့ၣ်တနံၤန့ၣ် ဖါတံၢ်န့ၣ်ကတဲကျၢၤဘၣ်က့ၤဝဲဘၣ်ဃးလၢမိၤဆိသ့ၣ်တဖၣ်အံၤ, အဝဲအံၤပကလဲၤထီၣ်ဘၣ်လၢကဆီဒူဒူကိၢ်ကိၢ်ပှၢ်တဘ့ၣ်န့ၣ်, အဝဲန့ၣ်ကဆီဒုန့ၣ် မၤမ့ၢ်န့ၢ်န့ၣ် အမဲာ်တစိၢ်န့ၣ်ဒုး ပှၤပှၤပှၤဖါတံၢ်လီၤကီတပှၢ်န့ၣ်နၤဧၢ. တဘျီန့ၣ်နီၤ ဘၣ်ဃးလၢပကတဲမးနၤ ဖါဆူဂီၤန့ၣ်နီၤ ကနၣ်ဝဲတၢ်ဘၣ်န့ၣ်အနၢ်ထီၣ်က့ၤတဝဲ, အုယၤဖါတံၢ် မၤကွၢ်ယၤန့ၣ်တဘျီဘျီက့ၤဖါတံၢ်, တဲတမံၤဘၣ်တမံၤနၤဖါတံၢ် နာ်က့သ့ၣ်န့ၣ်ဖါတံၢ်ဧၢ, သးပၢ်တဲသးဘၣ်ဃးလၢကဆီညၣ်န့ၣ် နအီၣ်န့ၣ် နဂံၢ်ဆူၣ်ဘါဆူၣ်ဒီးနဂံၢ်ဂ့ၤလီၤ. ဘၣ်ဃးလၢပကတဲမးနီၤ နလဲၤတၢ်ယံၤ ဘၣ်ဃးလၢသီခံသီကျဲ တလီၤဘဲအီၣ်ကြီမံၤဘၣ်ဖါတံၢ်ဧၢ. သးပၢ်န့ၣ်တဲသးဒ်န့ၣ် ကဆီညၣ်န့ၣ်နၤ လီၤဂာ်ဒ်သိးကျၢၤနသူၣ်ကျၢၤနသးလီၤန့ၣ် တၢ်သၣ်ဝံၤလီၤဘဲအိၣ်ကြီဝါဖးတံၢ် ပှၤတဘျီန့ၣ်နီၤ မၤသးတဝီသးပှၢ်နၤ ဖးလၢလ့ကနၣ်နၤ ယၢ်ခီ ယၢ်ခီ ယၢ်ခီနၤ, ကဲ မ့မ့ၢ်ဒ်န့ၣ် ခဲမုၢ်ဆ့ၣ်ဒုး ဖါတံၢ်လူၤတဲကျၢၤဝဲညီလီၤ, ကလိညါဒီးနကနၣ်ကွၢ်ထံၣ်နၤ, အဝဲန့ၣ် အဝဲန့ၣ်ဖါတံၢ် ပှၤတဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ ပှၤသူၣ်ဝံၤသးဖှံလံ တဘျီန့ၣ်နီၤ ခဲမုၢ်ဆ့ၣ်ဒုးကလဲၤတဲကျၢၤဝဲဝဲနီၤ ဘၣ်ဃးလၢမိၤဆိအဖိလံၤ, ဘၣ်ဃးလၢတဝီသးပှၢ်ပျဲၢ်ဘီၣ်ခီၣ်ထံးသ့ၣ်တဖၣ်န့ၣ်ဝဲ လဲၤပူၤဝံၤသးတနၤနီၤ တုၤလၢမုၢ်ဆ့ၣ်ဝါထီၣ်နီၤ ဒီးဖိဒိၣ်ဖါတံၢ်ယၤနၤ စံၣ်လီၤလံတဝဲ, ကျီၣ်ကျီၣ်ကျါကျါနီၤ တဘျီန့ၣ်ထိၣ်လီၤကိၣ်နီၤ မၤသးလၢပှၤလဲၤဃုအီၣ်ဃးအီၣ်ဒၣ်မိၤဆိသ့ၣ်တဖၣ်တဝဲ ကလဲၤဝဲဒၣ်ဖဲကဆီဒူကိးပှၢ်တဘ့ၣ်န့ၣ်မ့ၢ်နီၤ တဲပျးဝဲတတီၤ တတီၤတတီၤတဝဲ, တဆီတဆီတဆီနီၤ အအိၣ်သကိးဝဲဟံၣ်တဖျၢၣ်ဘၣ်တဖျၢၣ်တဝဲ, ပှၤမၤသးလၢပျံၤတၢ်သ့ၣ်တဖၣ်န့ၣ် လဲၤဝဲတဘူၣ်ဘၣ်တဝဲ, မၤသးလၢပျံၤတၢ်တသ့ဘၣ်သ့ၣ်တဖၣ်န့ၣ်နီၤ အိၣ်မးအဂၤ 10 ဘျဲၣ်ဘျဲၣ်နီၤယ့တဝဲ တဝီသးပှၢ်ဖးလၢာ်လံန့ၣ်နီၤ ဟ့ၣ်လီၤဝဲမူဒါဘၣ်ဃးလၢအံးထွဲကွၢ်ထွဲဒူဃၢၤတဝီဃၢၤပှၤအိၣ်တ့ၢ်သ့ၣ်တဖၣ်န့ၣ်, မၤသးလၢအဝဲဒၣ်ပကတဲမးနီၤ ပှၤကလဲၤသ့ၣ်တဖၣ်န့ၣ်, အဝဲအံၤဘိၣ်ထီၣ်ပာ်စၢၤဘၣ်ဃးလၢမၤသးဟုဘ့ၣ်ဟုသးတၢ်အီၣ်တၢ်အီတကဲတမှဲးဘိ တၢ်တနံၤနီၤ မ့ၢ်ဘၣ်တဲလၢဖုၣ်န့ၣ် နလဲၤသးဒီနံၤနီၤယ့တဝဲ မိၤဆိလၢညါနီၤ ပှၤတက့ၢ်လၢမဲာ်အီၣ်ပှၢ်န့ၣ်နၤ, ဒ်သိးလဲၤဖဲန့ၣ် အိၣ်သကိးဝဲညီဖဲန့ၣ် တဲဖဲန့ၣ်နီၤ ပှၤမၤသးဒ်သိးပကတဲမးနၤ တၢ်တၢၣ်ပီၣ်တၢၣ်ပီတခါနီၤယ့လီၤဝဲ ကဲ မုၢ်ဒီးလါဒီးဘၣ်ထီၣ်လံ အဝဲအံၤခဲမုၢ်ဆ့ၣ်န့ၣ် ထိၣ်လီၤကိၣ်ဂီၤဂီၤလီၤ အီၣ်လဲၤပီၣ်ကၠိသးဖဲသးဟံၣ်န့ၣ် အီၣ်အီၣ်မ့ၤအီထံ မၤသးဖီအီၣ်တၢ်မဲာ်ဂီၤတကဲးဖိ ကဲ ဖိဒိၣ်တဲတမံၤဘၣ်တမံၤ နၤဒီးပှၤဒီးမၤသးမုၢ်ဒီးလါထီၣ်ဘၣ်လံ ဘၣ်က့ၤဂဲၤအီၣ်ဂဲၤအီဒီးဟံးန့ၢ်က့ၤတၢ်အိၣ်ဘှံးအိၣ်သါလီၤတဝဲ တဘျီန့ၣ်ဒီး စံၣ်လီၤဝဲကျီၣ်ကျီၣ်ကျါကျါနီၤ ဒီဖိဒိၣ်ဖါတံၢ်ယၤထိၣ်လီၤကိၣ်နီၤ က့ၤထီၣ်ဝဲလၢပကတဲမးနၤ ကစၢ်ပကတဲမးနီၤ အဟံၣ်အဃီန့ၣ်လီၤတဝဲ ပှၤမၤသးဖဲမုၢ်လီၤယၢၤဘီ ဘီဘီန့ၣ်နီၤ ပှၤဟဲလီၤအိၣ်ခံဂၤနၤဧၢတဝဲ ခံဂၤန့ၣ်နီၤ ပှၤဟဲလီၤမၤသူ သူသူနီၤ မၤသးဒ်သိးတၢ်ကရီကဒါပူၤဒီးယ့လီၤတဝဲ ပှၤမၤသးလၢပကတဲမးနီၤ ဖါဆူဂီၤန့ၣ် ထံၣ်ဆိဝဲနၤဧၢတဝဲ တမ့ၢ်ဘၣ်နၤဖါတံၢ်လၢ မၤသးတဝီခိၣ်ထီၣ်န့ၣ် နကွၢ်ဒ်လီၤဂာ်ဝဲခံဂၤ အမဲာ်အနါန့ၣ် သးကွၢ်ဘၣ်ဒီးတဖးဃီနၤလီၤနၤဧၢ ထိၣ်လီၤကိၣ်ကလိဖဲနအိၣ်အံၤတဝဲ ဖဲလဲၣ်ဖိဒိၣ်တဝဲ န့ၣ်န့ၣ်န့ၣ် ထံၣ်ဖါတံၢ်န့ၣ် ဖျါန့ၣ်တဝဲ အီၣ်အီၣ်မ့ၢ်ဒီးယ့ဖိဒိၣ် ကဲ တဲတမံၤဘၣ်တမံၤနီၤ နာ်က့ဒီး က့ၤထီၣ်ဆ့ၣ်နီၤအိၣ်ခိးလၢဟံၣ်ပူၤတဝဲ ဒီးဖိဒိၣ်ဖါတံၢ်ကဒီး တဲသးဘၣ်နၢ်ဘၣ်နၢ်ဒီး က့ၤထီၣ်ဆ့ၣ်နီၤအိၣ်ခိးဝဲလၢဟံၣ်ပူၤန့ၣ်ဃဲတဝဲ တဖျၢၣ်ဖိဒီးဟဲတုၤဒီးယ့လီၤ ပှၤက့ၤနၤ တဝီသးပှၢ်နၤ တဝီသးပှၢ် အိၣ်လီၤမ့ၢ်ဒိၣ်ဖု ဒီးပျီၢ်ဒၣ်အံၤ မုၢ်လီၤယၢၤဘီဘီဒီး ထံၣ်ဖီအီၣ်တ့ၢ်အီၣ်တၢ် မိၢ်ဖိဖးဆါတကပီၤနၤ ဆိကမိၣ်သးမ့ၢ်နၤအီၣ်ပှၢ်ဒီးလံ အိၣ်ပှၢ်ဝဲလဲၣ် ဟဲထီၣ်ဟဲထီၣ်ထီၣ်နၤ ပှၤဘၣ်လဲၤထီၣ်ဝဲသု တဝီသးပှၢ်ဧၢ အဝဲကိၢ်ကိၢ်ဂီၤဂီၤလီၤ နာ်က့ဒီးအမိၢ်လံၤမိၢ်ပှၢ်ဒုးထံၣ်နီထံၣ်တဘၣ်နၤဧၢ ပှၤတဝီသးပှၢ်န့ၣ် ကွၢ်ကိၢ်ကွၢ်နၢ်ကြဲးကြဲးကြဲးနၤ ယၤ ယၤ ဟဲထီၣ်ထီၣ်ထီၣ် ဟဲထီၣ်တဲလၢဟံၣ်ပူၤအံၤနၤ အိၣ်ကိးလါဒ်တဲကၠိယါဒ်န့ၣ် ကနၣ်ဖျၢၣ်သးဖျါဘၣ်နၤဧၢ ခံဂၤန့ၣ်ဒီး လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ် ဃဲ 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 ဃဲတဝဲ ပှၤဒီးတၢ်ကိၢ်တၢ်ကဲနီၤ တဘျီန့ၣ်နီၤ ဘၣ်ဃးလၢအဝဲဒၣ်ဖါဆူဂီၤန့ၣ် သ့ၣ်ညါဝဲလီၤ ဖါတံၢ်ဂၤဒုး တၢ်သၣ်ဝံၤလီၤဘဲလၢမ့ၢ်တမ့ၢ်ဘၣ်လၢထံလီၤဒီး ဘျၢန့ၢ်ဝဲထံနၤတဂၤတခွးဖိနၤ အပှၤဖိဒိၣ်တၢ်ဘျုး အံၤအံၤဒီးဖျီၣ်တဝီသးပှၢ်နဖိဒိၣ်အဒီးတဂၤအံၤ သးဖိဒိၣ်လီၤတဝဲ ဒီးဆိကမိၣ်သးနၤတဂၤလၢနဖိနလံၤတအိၣ်ဘၣ် အိၣ်ကၠီပှၢ်နၤ နဖိဒိၣ်ယမုာ်နၤအံၤ အါလါ တၢ်လၢအိၣ်ကၠီပှၢ်မ့ၢ်နၤ ဖိအါလံၤအါလီၤ တဲအါတဲပိၢ်တၢ်တဂ့ၤ အီထံနၤအီထံ တဲယၤလၢဘၣ်ဃးလၢတၢ်ဂ့ၢ်တၢ်ကျိၤဝဲန့ၣ်အီၤနၤ ကဲဖါတံၢ် မ့မ့ၢ်ဒ်န့ၣ် ဖါတံၢ်ဧၢ တဲတကိးတၢ်ဒီး ပှၤနမုၢ်ခံဂၤအံၤအီၤ သးကဂဲၤအီၣ်ဂဲၤအီက့ၤတၢ်ဒ် ဖါတံၢ်ဂၤဒီးဟဲတၢ်လီၢ်အယံၤ နာ်က့ဒီးမ့ၢ်လီၤဘဲလံဒီးတဲတဘၣ်ဒီးယဲၢ်ဘၣ်နၤ ပှၤတဘျီန့ၣ်နီၤ မၤသးတဝီသးပှၢ်န့ၣ်နီၤ အါကိးအါထးဝဲဘၣ်ဃးလၢဖါဆူဂီၤ နီၢ်ကီၢ်န့ၣ် ကစၢ်ကဖီလီၤမးနီၤ တဘျီဒီးမၤသးတဘၣ်ဘၣ် တဝီသးပှၢ်န့ၣ် ကျဲကျါခိၣ်ကျဲနီၤ တဘျီန့ၣ်နီၤ ဘၣ်ဃးလၢမၤသးပှၤတမှံခံဂၤနၤ ကွၢ်ဃီၤဝဲဖါဆူဂီၤနၤ ကွၢ်ဃီၤက့ၤဝဲတဝီသးပှၢ်ဖးလၢလံအမဲာ်လီၤန့ၣ် နဖိဒိၣ်ခွါတဂၤ တၢ်သ့ၣ်ညါတၢ်သူၣ်ဆးသးဖးဖး အိၣ်ယၤမုာ်တဝီသးပှၢ်ပှၤပှၤပှၤ အဝဲဒီးမၤတဘၣ်ဒီးယဲၢ်ဘၣ်နၤ လီၤပတြၢၤမၤဒီးယဲၢ်လီၤနၤ အပှၤ ပှၤအံၤတမ့ၢ်လၢတၢ်သူၣ်ဆးသးဖးတကးဒံးဘၣ်အီၤ တဘျီန့ၣ်နီၤ တဝီသးပှၢ်အံၤနၤ ကွၢ်ဃီၤကၠိက့ၤဝဲလၢပှၤတမှံခံဂၤနၤ ယၢ်ခီ ယၢ်ခီ ယၢ်ခီနၤ န့ၣ်န့ၣ်န့ၣ် ကွၢ်စုနၢခိၣ်ထီလိၤလိၤန့ၣ်ဒိၣ်ဖု လီၤပတြၢၤမးတကးဘၣ်နီၤ လီၤတူၢ်လီၤဆီအိၣ်တမံၤဒီးယဲၢ်နီၤ ပှၤတမှံခံဂၤနီၤ ကွၢ်ဃီၤဝဲဒၣ်လၢတၢ်ဒူၣ်ကပၤလိၤဖဲတဝီသးပှၢ်နဲၣ်ဃီၤစုန့ၣ်တဝဲ ထံၣ်ဝဲဒၣ်လၢတီပျိၢ်တခိၣ်တဝဲ အီအီ, တၢ်တခိၣ်န့ၣ်တီဖျိမုၢ်ဒိၣ်ဖု, တီဖျိ, အဝဲန့ၣ် ကဲ, တဲတမံၤဘၣ်တမံၤ မၤနီၣ်ဘၣ်နီၣ်ယဲၢ်ဝဲဝဲအံၤ, သနာ်က့န့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤ သုအဲၣ်ဒိးတဲန့ၣ် တဲကၢ်ကီ ဘၣ်ယိၣ်ဘၣ်ဘှီဒီးသူၣ်ကိၢ်သးဂီၤတၢ်ဒီး ဆိကမိၣ်တၢ်နီတမံၤတဂ့ၤ, အါတိၢ်အါနၢ်တဂ့ၤ, တၢ်တဲအိၣ်န့ၣ်ကဘၣ်တဲတၢ်တၢ်လီၤဒိၣ်ဖုတဲဝဲ. ပှၤတဘျီန့ၣ်နီၤ မၤတၢ်လၢကျါတဂၤနၤ, ပှၤတမ့ၢ်ဘၣ်နၤတဝီသးပှၢ် ပှၤတဝီယံၤနၤ ပှ့ၤလၢယမၤသးတဝီကတီၢ်ထံးန့ၣ်, တထံၣ်ကြီဘီသိၣ်ခီၣ်လီၢ်ဘၣ်နၤဧၢ. ဘီသိၣ်ခီၣ်လီၢ်တဒုအံၤ မ့ၢ်ကွၢ်ဃဲဃဲန့ၣ်နီၤ နုာ်လီၤဖဲတဝီကတီၢ်ထံးန့ၣ် မ့ၢ်ဒၣ်ဘီသိၣ်ခီၣ်လီၢ်လီၤ. သနာ်က့နၤ နလဲၤပိာ်ခံ ပလူၤပိာ်ဝဲဒၣ်အခီၣ်လီၢ်န့ၣ် ယံာ်ထီၣ်ယံာ်ထီၣ်လၢပှၤယီၤန့ၣ် တမ့ၢ်လၢပှၤခီၣ်လီၢ်လီၤဘၣ်နၤဧၢ, တမ့ၢ်လၢဘီသိၣ်ခီၣ်လီၢ်လီၤဘၣ် ကဲဒၣ်ပှၤကညီခီၣ်လီၢ်. ပှၤကညီခီၣ်လီၢ်န့ၣ်ဒီး ပှၤကညီတဂၤန့ၣ်နၤ ကွၢ်ခီၣ်လီၢ်ဃဲဃဲန့ၣ်နၤ, ဒီးခီၣ်လီၢ်ဒုးလီၤဂာ်ဘၣ်ယၤလၢခီၣ်ညါသးအံၤအံၤဘၣ်လီၤနီၤ, ခီၣ်ညါသးန့ၣ်မၤသး အခီၣ်မုၢ်ဒီးခီၣ်နၢသ့ၣ်တဖၣ်မၤသးကစူၤကစူၤဘၣ်သးကယီကယီနၤဧၢ. ပှ့ၤတဘျီန့ၣ်ဒီး တဝီသးပှၢ်ဖးလၢလံၤန့ၣ် ကနၣ်တဖျဲးဝဲနၤ. ပှၤဒိၣ်ဖုသုတၢ်န့ၣ် မ့ၢ်သုထံၣ်တၢ်န့ၣ်ဖးယံာ်လံဧါဒီး, ထံၣ်တၢ်ဒုး ဖးယံာ်ဖိဒီးယဲၢ်လံ, န့ၣ်တဘျီခံသီဒံး. အဝဲအံၤနၤတထံၣ်လၢဟဲဃီၤနီတဘျီလီၤမ့ၢ်နီၤ. အဝဲဒီးမ့ၢ်အိၣ်ကစူၢ်အိၣ်ကစီၤ, မ့ၢ်အိၣ်ယၤတသ့ဘၣ်မ့ၢ်နီၤ, နာ်က့ဒ်သိးနၤဒုးမၤသးနပှၤဒူဖိတဝီဖိဒီးနီၣ်ဂံၢ်အါ, နပှၤဒူဖိတဝီဘၣ်ဃးလၢမီၤဆိသ့ၣ်တဖၣ်ဒီးအဂၤအါ. အဝဲအံၤ ပကလဲၤလူၤပိာ်ကွၢ်လၢမၤသးပှၤယီၤဒံး. သနာ်က့နၤ ပဝဲပတပှၤဒူဖိတဝီအဂၤအါဘျီဒီး အတဂၤဂၤစှၤဘျီန့ၣ်, ပလူၤဒုပလူၤဒူဒူကိးကိးတဘူၣ်ဘၣ်. ခဲကိးဒီးမ့ၢ်အိၣ်ကြီဒီးတၢ်သ့တၢ်ဘၣ်ဒီးလီၤတူၢ်လီၤဆီလီၤဒီး, လဲၤခီၣ်လီၢ်အိၣ် ဟဲက့ၤခီၣ်လီၢ်တအိၣ်ဘၣ်ဒုးတညီလီၤယဲၢ်ဘၣ် တဝီသးပှၢ်ဘၣ်ကိၢ်ဘၣ်ဂီၤထီၣ်တယမီၤ. အဝဲအကွၢ်ထါနၤလီၤ. တၢ်တတဲာ်တတီၤတထံၣ်လၢလဲၤထီၣ်အိၣ်တကိးဝဲတတုၤထီၣ်ယဲၢ်လၢၤဘၣ်နၤဧၢ. ပှၤတဘျီန့ၣ်ဒီး တဝီသးပှၢ်ဖးလၢလံၤကနၣ်တဖျဲးဝဲနၤကဲ မ့မ့ၢ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ. ခဲမုၢ်ဆ့ၣ်န့ၣ် ပကလဲၤထီၣ်ဘၣ်သ့ၣ်သ့ၣ်န့ၣ် ကဘၣ်ဝဲဒၣ်နတဝီကျဲလီၤမ့ၢ်နီၤ. ကလဲၤထီၣ်ဒၣ်ဖဲကဆီဖါဒူပှၢ်တဘ့ၣ်န့ၣ်မး. ကဆီဖါဒူပှၢ်တဘ့ၣ်န့ၣ်ဧါ. ကဆီဖါဒူပှၢ်တဘ့ၣ်န့ၣ်ဒုး ပှၤမၤကြီတဂ့ၤ ဆိၣ်မၤနၤဧၢ. ဆူၣ်ဒၣ်ဝဲ ဘၣ်ကိၢ်ဘၣ်ဂီၤတဂ့ၤအံၤ ဖိဒိၣ်ခွါတဂၤန့ၣ်ဧါနၤ. ပှၤမၤသးပှၤတမှံၤန့ၣ် ပလီၤခံဂၤနီၤ ခိၣ်တိၢ်ကါဒုးပတြၢၤဝဲဘၣ်ဃးလၢ ပကတဲဘၣ်နၤ ဖါဆူဂီၤမိၢ်မိၢ်နီၢ်နီၢ်တဝဲ. ခံဘံၣ်တမံၤနီၤန့ၣ် တဘျီညါဒုးကလဲၤလၢပှၢ်မၤသးကဆီဒူဘ့ၣ်န့ၣ်ပှၢ်န့ၣ်, ဖိသၣ်ပှၢ်ဒုးဘၣ်ဒီဒိၣ်တုာ်ခိၣ်ပှဲၤပှဲၤပှဲၤထုထုဒံးဘၣ်မ့ၢ်နီၤ. ကယီၢ်လီၤလၢကဆီပှၢ်ဒုးဒီး အကျိတခိၣ်အံၤနာ်က့န့ၣ် ကျိတကျိလီၤမ့ၢ်နီၤ. ဘၣ်တၢ်ဖိတၢ်လံၤဒုးသံဒုးမ့ၢ်တၢ်တၢ်လီၤ. မ့မ့ၢ်ကဆီဒူတဒုန့ၣ်အပှၢ်န့ၣ်တဝဲ, ပှၤတၢ်လီၢ်လၢပှၤလဲၤတဘူၣ်က့ၤတဘူၣ်ဘၣ်န့ၣ်န့ၣ်တဝဲ. တဘျီန့ၣ်နီၤ ဘၣ်ဃးလၢဖါဆူဂီၤန့ၣ် ဘၣ်လၢမံကလၤလီၤန့ၣ် ကွၢ်ဃီၤဝဲဖါတံၢ်တမှံၤခံဂၤတဝဲ. ကဲ ဖါတံၢ်ဘၣ်ကိၢ်ဘၣ်ဂီၤဒ့ တဲတမံၤဘၣ်တမံၤ, ဖီအီၣ်တ့ၤအီၣ်တၢ်လ့အီၣ်မ့ၤအီထံမတၤဝံၤန့ၣ်, ခဲမုၢ်ဆ့ၣ်ဒီးသးဖါတံၢ်တဝီသးပှၢ်တံၢ်လၢလ့တဲဝဲ ပလဲၤထီၣ်လၢတဝီဒီး ခီလီၤလၢမၤသးဘီသိၣ်ခီလီၢ်ပလူၤကွၢ်မတၤဝံၤလီၤဒီး ပကစဲလဲၤဘၣ်ဃးလၢကဆီဒူတဒုန့ၣ်အပှၢ်လီၤမ့ၢ်နီၤ. ပှၤမၤသးတုၤလၢဖါဆူဂီၤတဲဝဲဒၣ်န့ၣ်လီၤန့ၣ် ဖါတံၢ်တဂၤခံဂၤပှၤတမှံၤန့ၣ် သီၣ်သဲလီၤဘၣ်နၤ အိၣ်ကစုဒုးဃဲဒီးယ့ၢ်လီၤမ့ၢ်နီၤ. ပှၤမၤသးတဲဒၣ်အိၣ်ဒီး မၤသးဟ့ၣ်နီၤ တၢ်စိတၢ်ကမီၤဒီးယ့ၢ်လီၤတဝဲ. တဘျီန့ၣ်နီၤ ပှၤတဲသကိးထွဲကဒါဒီး ဘၣ်ဃးလၢဘီသိၣ်လီၤဆီတဒုန့ၣ်နီၤ, တဝီကတီၢ်ထံးဒီးမ့ၢ်ဒၣ်ဘီသိၣ်ခီလီၤ လူၤပိာ်ဝဲယံာ်ထီၣ်ယံာ်ထီၣ်န့ၣ် မ့ၢ်ဒၣ်ပှၤခီလီၤခီညါသးအံၣ်ဖိလီၤ ခီမုၢ်မၤသးကၠူကၠူမ့ၢ်နီၤ. တဘျီန့ၣ်နီၤ ပှၤတဖျၢၣ်ဖိနီၤ မၤသးဖါဆူဂီၤန့ၣ် ဖီဒၣ်မံလီၤယ့ၢ်လီၤတဝဲ. ကဲ ကဲ ဖါတံၢ်ကဲ အဝဲဒၣ်တံၤတဝီသးပှၢ် အီၣ်ဂုာ်က့ၤဝဲဒီးမှံမ့ၢ်အီၤ အဝဲဒီးဖီတံၢ်အီၣ်တၢ်ဒုးမံလၢာ်လံ. အိၣ်က့ၤဝဲတရဲၣ်ညၣ်ဃံ တရဲၣ်ညၣ်ဖီနီၤ အိၣ်ဝဲမိၢ်ဂ့ၤတိၢ်နီၤ ညၣ်အုၣ်ထံဒံးလီၤတဝဲ. ကဲလံ ကဲလံ ပှၤဒီးမှံယဲၢ်တဲဝဲဖိဒိၣ်တၢ်ဘျုးတၢ်ဖှိၣ်လီၤ လၢတူၢ်လိာ်ခီဆၢပှၤနၤ ဒီးတၢ်သူၣ်ဂ့ၤသးဝါထီၣ်နၤတဂၤအံၤ. တဘျီန့ၣ်နီၤ ပှၤလီၤဘှံးလီၤတီၤထီၣ်က့ၤ ကွၢ်ကၠိဝဲအခိၣ်ဃၢၤဝး ဝးဝးဝးနၤ. အပှၤတၢ်မုၢ်ဟါညီမုၢ်ဖိဒိၣ်တဝဲ, မုၢ်ဟါဘၣ်ယၤဖါတံၢ် အဃိန့ၣ်သးကရီဖီန့ၣ်ဒၣ်မ့ၢ်နီၤ. မဲာ်ဆ့ၣ်နီၤတဲထီရီၤ တၢ်န့ၣ်သုဒုးမ့ၢ်လၢသုအီၣ်ဘၣ်မ့ၤစဲးခံတညီလီၤယိၣ်ဘၣ်မ့ၢ်နီၤ လီၤဘဲထီၣ်က့ၤ. တဘျီန့ၣ်ဒီး သဲဃၢၤဝဲစုနၤ ပျၢ်မဲာ်ပျၢ်နါတဖျၢၣ်ဖိ အီၣ်တကိးအီၣ်တကိးဝဲမ့ၤလီၤတဝဲ. အီၣ်တကိးအီၣ်တကိးဝဲမ့ၤနီၤ တဖျၢၣ်ဖိနီၤ အီၣ်မီၢ်ထူအီၣ်မီၢ်ကွၢ်ဃဲဃဲနီၤ တဲတကိးဝဲဒီး ဘၣ်ဃးလၢဘီသိၣ်လီၤဆီဒုန့ၣ် ခီလီၤလီၤဝဲ. ဘၣ်ဃးလၢပကတဲမးနီၤဖးဆူၣ်ဂီၤန့ၣ် ကနၣ်တဖျၢၣ်ဖိဒီးယံၤတဝဲ. အဝဲန့ၣ် ယခီဖျိဘၣ်ဒီးက့ၤ မ့ၢ်တမံၤဃီဧါ မ့ၢ်တကလုာ်ဃီဧါဒုး တဲလီၤတံၢ်တဘၣ်အီၤဒီး ပှၤသ့ၣ်တဖၣ်အံၤ မ့ၢ်အိၣ်ဒီးအဒူအတဝီဧါ မ့ၢ်အိၣ်ဒီးအစၢၤအသွဲၣ်ဧါဒုး တဲလီၤတံၢ်တဘၣ်ဘၣ်. ဘၣ်မနုၤဃိလဲၣ်န့ၣ် ထံၣ်ကရီတဒုဒုအဘၢၣ်စၢၤယံာ်မး, ဃုအဒူအတဝီဒီးအစၢၤအသွဲၣ်ဘၣ်ဃးလၢတၢ်အိၣ်တၢ်ဆိးလီၢ်ဒုးဃုတဘၣ်ဘၣ်. သနာ်က့သးဟဲဒၣ်ဒုးဖးယံာ်ဖိလံ တဲပျးဝဲနီၤ အိၣ်တဝီဒုးယံာ်မး, ဘၣ်သဂၢၢ်ဝဲနီၤ တဒုခံဒုန့ၣ် ခးသံဝဲလီၤမးနီၤ တဲပျးဝဲတတီၤတတီၤတီၤတဝဲ တဆီတဆီတဆီဒီး တုၤလၢကတၢၢ်ကတၢၢ်လီၤန့ၣ်ဒီး ဖိဒိၣ်မ့ၢ်က့ၤန့ၣ် ခးသံဘၣ်ခံဒုလံမုၢ်နၤန့ၣ်, ခးသံဘၣ်ဒုး ခးသံဘၣ်ခံဒုလဲၣ် ဖါတံၢ်, နာ်က့န့ၣ်မ့ၢ်တခါဃီဧါ တကလုာ်ဃီဧါဒုး တဲတဘၣ်အီၤနီၤ. အဝဲန့ၣ်ဒုးဘၣ်ဒီး ဒ်သိးနတဲတၢ်ပိာ်ပၢ်န့ၣ် ဘၣ်ကြီတမံၤဃီလီၤဒီး တဲတဘၣ်ဒီးယဘၣ်ဖိဒိၣ်. ဖါတံၢ်တၢ်ဆိကမိၣ်မဲာ်ကမၣ်ဘၣ်န့ၣ် ဘၣ်ဒီးဘၣ်ကြီတမံၤဃီလီၤ ဒ်သိးသးဖါတံၢ်တၢ်ထံၣ်န့ၣ်တဝဲ အဝဲန့ၣ်ဒီးလဲၤတတုၤဘၣ်ဒီး ထံၣ်ယၤတဘၣ်ဒီးယီၢ်မးနီၤ, နာ်က့သ့ၣ်န့ၣ် လဲၤဖဲတုၤဒုးကဘၣ်ပိာ်ဝဲခီလီၤလၢပှၢ်ပူၤလီၤမးနီၤ. အဝဲကဘၣ်လူၤဃုသ့ၣ်ညါဒီး ကဘၣ်မၤလီၤတိာ်က့ၤလီၤ. ဘၣ်မနုၤဃိလဲၣ် ဖါတံၢ်, တၢ်သ့ၣ်တဖၣ်အံၤ ဘူးဒီးဘူးလီၤဒီး ဒူသဝီကတီၢ်ထံးအံၤ လီၤဘၣ်ယိၣ်လၢပှၤဒူဖိသဝီဖိသ့ၣ်တဖၣ်အဂီၢ်ဒိၣ်မးမးနီၤ. အဝဲအံၤ ဘၣ်ကိၢ်ဘၣ်ဂီၤတဂ့ၤ, ခဲမုၢ်ဆ့ၣ်န့ၣ် ပကလဲၤထီၣ်လီၤ. ပှၤစဲးတဲသကိးတၢ်နီၤ ကးဝဲဘၣ်ဃးလၢ အဝဲဒၣ်ဖါဆူဂီၤတၢ်အိၣ်တၢ်ဆိးလီၢ်ဒီးလီၢ်ကျဲန့ၣ်မးနီၤ. တဘျီန့ၣ်ဒီး ဖါဆူဂီၤဒုးစဲးတဲက့ၤဝဲအဂ့ၢ်အကျိၤနီၤ တတီၤတတီၤတတီၤနီၤ တုၤလၢကတၢၢ်ကတၢၢ်လီၤန့ၣ်တဝဲ ကဲ မ့မ့ၢ်န့ၣ်န့ၣ် မုၢ်နၤဒီးယီၤထီၣ်ယ့ၢ်လံ တဝီသးပှၢ်ဖးလၢာ်လံန့ၣ် တဲန့ၢ်ဝဲ, အဝဲအံၤခဲမုၢ်ဆ့ၣ်ဒုး ပကဖျိးဂီၤဂီၤလီၤမးနီၤ, အဝဲဒီးလီၤဘှံးလီၤတီၤဒီးက့ၤ, အဝဲဒီးကဘၣ်ဟံးန့ၢ်က့ၤတၢ်အိၣ်ဘူးသးလီၤတဝဲ. တဘျီန့ၣ်နီၤ လၢတဂၤကစၢ်လီၢ်ကစၢ်ကျဲန့ၣ်နီၤ အမံဝဲန့ၣ်လီၤတဝဲ. တုၤလၢမုၢ်ဆ့ၣ်ဝါနီၤ ဂီၤဂီၤနီၤ ဖီထံလီၤခီၣ်ထံးကယီကယီလီၤတဝဲ. ကွၢ်ကၠီအိၣ်က့ၤဝဲလၢမၤသးတဝီပူၤန့ၣ်နီၤ ပှၤဟဲထီၣ်အိၣ် 10 ဂၤ 12 ဂၤဒီးက့ၤတဝဲ. ပှၤကၠီဝဲဘိကပီၤပာ်ဒီးယ့ၢ်လီၤနီၤ ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ တဝီသးပှၢ်နၤ, ကတီၤသးလံဒီး ကတီၤသးလံ လဲၤထီၣ်အီၣ်မ့ၤလၢသးဒိၣ်ဖုဂၤတဝီလီၤတဝဲ. ဒိၣ်ဖုဖဲလဲၣ်, ဒိၣ်ဖုလူတဝီထးခီဖျၢၣ်န့ၣ်ဒ်ယၤဒီး ပှၤဟဲဝဲဘူးထီၣ်ဘူးထီၣ်နီၤ လ့ကၠိတၢ်လၢဟံၣ်ပူၤန့ၣ် ကဲဃဲၤဒီးက့ၤ ပှၤတမုာ်ဆ့ၣ်နီၤတဲတၢ်ဖဲန့ၣ်ခံဂၤနၤဧၢဝဲ. ဒီးအဝဲဒၣ်ဖါဆူဂီၤဖဲန့ၣ်နၤဧၢတဝဲ. ကဲ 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 ဝံၤထီၣ်ကၠီၤထီၣ်ဒိၣ်ဖု ပကဖျိးလီၤသုတဝီလီၤ ကဲဖိဒိၣ်ဒံးလီၤတဝဲ. ပှၤတဘျီန့ၣ်နီၤ ကူထီၣ်သီထီၣ်နၤ ဝံၤထီၣ်ကၠီၤထီၣ်နီၤ ကျီကျီကျါကျါနၤဧၢတဝဲ. တဘျီန့ၣ်ဒီး စံၣ်လီၤဝဲကိညီ ကိညီကိညီနီၤ ဖီၣ်ထီၣ်က့ၤဝဲဒၣ်ဃီလၢမၤသးဟံၣ်ပူၤလီၤန့ၣ် ထိလီၤခိၣ်ပိာ်ထီၣ်ဝဲပှၤတမှံနီၤ တပျီခံအခံလီၤတဝဲ. တဘျီန့ၣ်ဒီး ထီၣ်လီၤတဝဲ ထီၣ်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 နီၤ လဲၤတကဲ မုၢ်ဝါတကဲတဝဲ. တုၤလၢမုၢ်ဝါဒိၣ်ထီၣ်ကယီကယီလီၤဒီး ဖါဆူဂီၤန့ၣ်ဝဲကဲ အဝဲမၤတဘၣ်ဘၣ်နၤဖါတံၢ်, လဲၤဆူညါတကဘၣ် ဖီၣ်တ့ၢ်အီၣ်တၢ်လီၤဒီး သးလၢသးလီၤဘဲဂီၤဒီးက့ၤ ခံမံၤတမံၤနီၤန့ၣ် နသုဒွဲၣ်ကွဲဘိဒံးဒုးလၢအသု သုဒၣ်ထံၣ်လီၤခီၣ်ထံးလံနၤ. ပှၤမၤသးလၢ အဝဲဒၣ်နီၤ ဒိၣ်ဖုသ့ၣ်တဖၣ်ကွၢ်လီၤသးတဂၤတဂၤနၤဧၢ, အံၤအံၤမ့ၢ်နီၤယ့ဖိဒိၣ်, ဒွဲၣ်ကွဲဘိအစ့ၣ်ထီၣ်နၤဧၢ, ဒီးသးပ့ၤနီၣ်မၤပ့ၤနီၤတဝဲ. ပှၤတဘျီန့ၣ်နီၤ ကရီမၤပ့ၤက့ၤဝဲကွဲဘိဒၣ်ဝံၤနီၤ တဘျီန့ၣ်နၤ လဲၤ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 နၤ ပှၤဖါတံၢ် တဝီလၢအဘၢၣ်စၢၤဖးညါဧၢ, ဒီးသးလီၤဘဲပၠးနီၤတဝဲ. ပှၤပတလီၤဘဲနီတဂၤဘၣ်နီၤ ဘၣ်ဃးလၢအဝဲဒၣ်ဖါဆူဂီၤလီၤဘဲတဂၤလီၤတဝဲ. ဆိကမိၣ်သးတဖျၢၣ်အိၣ်တကတုၤလဲၣ်. ကဲဖါတံၢ်ဧၢ, သးလီၤဘဲဝဲစ့ဒိၣ်မးနၤဧၢ, အိၣ်ခိးသးဖဲအံၤအီၤတဝဲ. ပှၤတဘျီန့ၣ်နီၤ ဖီၣ်ထီၣ်ဝဲကျိဃဲ ဃဲဃဲလၢစုလိၤန့ၣ်နီၤ တဘျီန့ၣ်နီၤ ပှၤညိဝဲနၤလိၤလိၤန့ၣ်နီၤ. ပှၤဝဲတထံၣ်နီတဂၤဘၣ်နၤဧၢတဝဲ. ဝဲထံၣ်ဝဲတဂၤလီၤနီၤ ပှၤတဘျီန့ၣ်နီၤ ပာ်အူထီၣ်လံနၤ ဖဲဟၢဖၢန့ၣ်တဝဲ. လီၤတဲာ်လံ ကဲမနုၤလဲၣ်န့ၣ် ပှၤသူခီဒံးတဒူၣ်တၢ်ပြံဘၣ်တဝဲ. လီၤတဲာ်ဘၣ်ဝဲသ့ၣ်ခီၣ်ထံးန့ၣ် ဘြၤအူလီၤနၤ ဟိးနီၤကဲလီၤဝဲအိၣ်မၤဂၢၢ်တ့ၢ်တဝဲ. ပှ့ၤဖါတံၢ်မီၤဆိနီၤဒီး ပှၤတမူခံဂၤဒီးတဝီသးပှၢ်န့ၣ်နၤ ကိးပူၤအီၣ်မဲာ်ကျိမးယ့ၢ်လီၤတဝဲ. တဘျီန့ၣ်နီၤ ဖါဆူဂီၤန့ၣ်နီၤ ကရီတ့ၢ်လီၤကျိတ့ၢ်လီၤဝဲလီၤန့ၣ် ဖိးလိာ်သးရီၤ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 တဝဲ. ထုးထီၣ်က့ၤဝဲဘၣ်ဃးလၢ ပကတဲဘၣ်နီၤ သူခီဒံးဒုန့ၣ်ဃဲတဝဲ. နထံၣ်ယၤဖါတံၢ်အံၤ အဂၤပှဲၤအီၣ်တၢ်ဘျဲးတၢ်တၢ်လီၤနၤဧၢ ပြံဒုဘၣ်တဝဲ. ပှၤလၢကျါတဂၤနီၤ မၤသးကုဒိၣ်တၢ်တအိၣ်နီတမံၤဘၣ်နၤဧၢ. ကဲကဲကဲဖါတံၢ် အတူၢ်အနၢ်ဘၣ်နၤဒိၣ်မး မၤတဘၣ်ဒီးယ့ၢ်ဘၣ်အံၤ နကုဒီးတၢ်တအိၣ်နီတမံၤဘၣ် ပနုာ်လီၤက့ၤသူခီဒံးဖးဒိၣ်တဒုတဝဲ. သံလီၤဝဲသူခီဒံးဖးဒိၣ်တဒုနီၤ ဖဲကုမူန့ၣ်ဃဲတဝဲ. ကဲ တလီၤဘဲလၢၤဘၣ်အီၤ ဖါတံၢ်ဧၢတဝဲ. ပှၤကနၣ်ထံတၢ်တဂၤ တဂၤတဂၤနၤ, ပှၢ်တဂၤတဲတၢ်အိၣ်ဒီးခီပညီမုၢ် ဖါဆူဂီၤဒၣ်တဲဝဲ, မ့ၢ်တဲလၢလီၤဘဲန့ၣ် တဘၣ်သ့ၣ်ညါထံတၢ်ဖိတၢ်လံၤ လီၤတိၢ်လီၤဆီ တမံၤမံၤန့ၣ် တမံၤမံၤလီၤတံၢ်ဒံးတဲဝဲ. တဘျီန့ၣ်နီၤ ဖျီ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 နၤ တဖျဲဝဲဒၣ်ကွၢ်ကၠိတဝီဖျါဒီးယ့ၢ်လီၤနီၤ တၢ်မုၢ်ဖီဝါထီၣ်ကတၢၢ်ဒီးယ့ၢ်လီၤတဲဝဲ. တဘျီန့ၣ်နီၤ နုာ်လီၤဖဲတဝီလၢန့ၣ် တၢ်တဝီဖိတဝီဖိ ဒီးဟံၣ်အိၣ်ဖဲအဖျၢၣ်ခံဆံးဒီးယ့ၢ်လီၤတဲဝဲ. ကွၢ်နကွၢ်ဝဲဃုဖျါတဘ့ၣ် တဘ့ၣ်တဘ့ၣ်နီၤ ဘုၣ်အီၣ်ထိၣ်ဘုၣ်အီၣ်ဆီဘုၣ်အီၣ်ထွံၣ်ဒီးယ့ၢ်တဲဝဲ. နုာ်လီၤဖဲတဝီဘျီန့ၣ်နီၤ ပှၤလဲၤဘျီဃီလၢဖါတံၢ်ဂၤဟံၣ်တဲဝဲ. ဝံၤတဘျီန့ၣ်နီၤ မၤသးမီၤဆိသ့ၣ်တဖၣ်အါအါဂီၢ်ဂီၢ်ဒ်နီၤဒီး ပှၤဝဲလီၤကမၢကမၣ်ဒီးယ့ၢ်တဲဝဲ. တဘျီန့ၣ်နီၤ မၤသးဝဲဒူဝီတဝီနၤသ့ၣ်ညါဝဲလံနီၤ ဘၣ်ဃးလၢတဝီသးပှၢ် ဖါလၢၢ်လံမ့ၢ်ထီၣ်အံၤ အဝဲကအီၣ်ပှၢ်ဒုးလီၤတံၢ်လံ. တဘျီန့ၣ်နီၤ ပှၤတၢ်အုးဝဲဒိၣ်ဖုအဟံၣ်လီၤန့ၣ်နီၤ, ကဲကဲ ဖိသ့ၣ်လံၤသ့ၣ်မုၢ်ပှၢ် ဖီထီၣ်မံၤဖီထီၣ်မံၤနၤ. ပှၤတဘျီန့ၣ်နီၤ ဘၣ်ဃးလၢမၤသးတဝီသးပှၢ်ဖါလၢၢ်လံန့ၣ် ကွၢ်ဃီဝဲပှၤဒူဝီတဝီဝဲန့ၣ်, ကဲမၤတဘၣ်ဘၣ် ဒိၣ်ဖုတၢ်ဘျုးတၢ်ဖှိၣ်ဒိၣ်မးလီၤ. ပှၤတဝီဒုးမၤသးတဘျုးသီလီၤယ့ၢ်လံနၤ. အဝဲအံၤဒီး နဒိၣ်မုၢ်ပှၢ်ဒိၣ်ဖုပှၢ်ဖီဒုးဘၣ်ဒီး တယၢၤဘၣ် ပှၤကညီဂၤအါဘၣ်တိစၢၤမၤစၢၤသုလီၤမးနီၤ. တၢ်မၤသးတဝီသးပှၢ်ဖါလၢၢ်လံအပှၤဒီး ဟးဝံတပၢၤဒီးယ့ၢ်တဲဝဲ ဖီထီၣ်ဝဲကျီကျီကျါကျါ ခုၣ်ထီၣ်နီၤ, ဃီဝဲလၢသူကီၢ်ဒ့ဖးဒိၣ်တဒုန့ၣ်နီၤ ဖီထီၣ်ဝဲနၢမိၢ်နၢဆီဒီးယ့ၢ်တဲဝဲ. အီၣ်မ့ၤအီထံမတၤဝံၤ မုၢ်တချုးထူၣ်တဘၣ်န့ၣ်နီၤ ပှၤဆ့ၣ်နီၤအိၣ်ဘှံးအိၣ်သါအီၣ်မီၤထူမီၤခွးဆၢကတီၢ်တဲဝဲ. ကဲတဝီသးပှၢ်ဧၢ အဝဲအံၤ ပကဘၣ်လူၤဆိဘၣ်ဃးလၢ ဘီသိၣ်ခီလီ ဖဲသးတဲပျးနၤတခါန့ၣ်မးနီၤ. အၢယၤ အၢယၤ ကဲကဲကဲ တဲတမံၤဘၣ်တမံၤ လဲၤကွၢ်ကွၢ်တဘျီဖိ. ကဲ ဖိဒိၣ်ဆူဂီၤ မၤတဘၣ်ဝဲဒ်တဲဘၣ်ဖျိးလီၤ. သးအံၤသးကစးနၤ ဘူၣ်သးလဲၤဘၣ်သးဖးအံၤလံဖါတံၢ်တဲဝဲ. ဝံၤဒီးဒၣ်ကျိန့ၣ်နီၤ ပှၤဒိၣ်ထီၣ်သီနီၤဖှံဒီးယ့ၢ်တဲဝဲ. တဘျီန့ၣ်ဘၣ်တဲလၢအဖုၣ်န့ၣ်နီၤ ပှၤ ဒ်သိးပိာ်ထီၣ်ဝဲနီၤ ပှၤလဲၤကိးခံဂၤန့ၣ် အခံန့ၣ် ဒီဒူၣ်ဒီထၢတဲဝဲ. တဘျီန့ၣ်လွဲ လွဲ လွဲ လွဲနီၤ တဝီဒုးမၤသးအိၣ်ဒီးပှၢ်ဖိတစဲးဖိနီၤယ့ၢ်တဲဝဲ. နုာ်လီၤကဒါပှၢ်ဖိတလၢဘျီခီလီၤပှၢ်ဖးဒိၣ်လီၤန့ၣ်နီၤ ပှၤကဲန့ၣ်နၤ ဘၣ်ဃးလၢ ပှၤခံဂၤန့ၣ်နီၤ ဒုးနဲၣ်ကၠိဝဲဘၣ်ဃးလၢတဝီသးပှၢ်တဲဝဲ. န့ၣ်န့ၣ်န့ၣ် ဒိၣ်ဖုလၢာ်လံန့ၣ် မဲာ်ညါဖဲသ့ၣ်ဖးဒိၣ်ချၢဃံန့ၣ် ခီလီၤဖျါလီၤဟီၣ်ခိၣ်ကမူၣ်အါမးတၢ်လီၢ်တီၤန့ၣ်တဲဝဲ. တဘျီန့ၣ်နီၤ သီၣ်သဲနီၤကဘၣ်အိၣ်မးဘှံးယုာ်ဒီး ပိာ်ထီၣ်သးခံနၤ ကွၢ်ခိၣ်ကွၢ်ဃၢၤဝး ဝးဝးဝးဒီးယ့ၢ်လီၤဝဲ. တဘျီန့ၣ်ဒီး နုာ်လီၤဖဲသ့ၣ်ဖးဒိၣ်မဲာ်ညါလီၤန့ၣ် ကဲဃဲၤဒီးယ့ၢ်တဲဝဲ. အိၣ်တဘျီန့ၣ်နီၤ ဘၣ်ဃးလၢဖါဆူဂီၤန့ၣ်နီၤ ထိၣ်ဝဲဒီးခီလီၢ်န့ၣ်နီၤ ပှၤဘီသိၣ်ဒုးဖးဒိၣ်ဖိညါတဲဝဲ. ကဲ ပိာ်ကွၢ်ခီလီၢ်န့ၣ်နီၤ မၤသးလီၢ်ခံကိးနံၤနီၢ်ဂၤဒဲးအီၤ. အဝဲအံၤ သးအိၣ်ဒီးသးကျိၤ တမ့ၢ်သးဘၣ်ဒိဘၣ်ထီသးဘၣ်မးနီၤ. ပိာ်ထီၣ်တထံၣ်န့ၣ် တုၤတၢ်တၢ်လီၤ. ကဲ မၤတဘၣ်ဘၣ်နၤ. ပှၤဝဲကွၢ်ထံဝဲနီၤ ဖါဆူဂီၤတဂၤတဂၤ ပိာ်ထီၣ်ဖါဆူဂီၤခံတသီၣ်သဲနီၤယ့ၢ်ဘၣ်တဲဝဲ. တဝီသးပှၢ်ဒုးမၤသးတၢ်ပိာ်ခံဘုတစဲးဖိနီၤ ပိာ်ထီၣ်ဝဲဘီသိၣ်န့ၣ်ခီလီၢ်တဲဝဲ ပိာ် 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 ပိာ်နီၤ ပှၤတစ့ဖိတဲဝဲ. ဆီမံၤယူၤတဘျီဒီး တၢ်ဖိတၢ်လံၤလံၣ်ဖိဃဲဖိအိၣ်လီၤ တခါတကျိဝါဘၣ်တဲဝဲ. လဲၤဝဲနီၤ ခီလီၤပှၢ်ဖးဒိၣ်လီၤန့ၣ်နီၤ ကဲဃဲၤဒီးယ့ၢ်အခီလီၢ်န့ၣ်တဲဝဲ ပှၤကညီခီၣ်ကၠိကၠိတဲဝဲ. ဖါပကတဲမးနီၤ ဆူဂီၤကွၢ်ဝဲဃဲဃဲဃဲန့ၣ်နီၤ အီၣ်ပိာ်မုၣ်ဖိဝဲပှၤ ဘၣ်ဒီးဒုးလူၤဃုအီၣ်ပှၤကညီဧါ, မ့တမ့ၢ်ဧါဒီး တဘျီတခီၣ်နီၤ လူၤဃုအီၣ်တၢ်ဖိတၢ်လံၤ, ဟဲလီၤဘၣ်ဖဲတဝီပှၤဒီး တဝီကတီၢ်ထံးဧါဒီးတဲတဘၣ်လီၤယ့ၢ်ဘၣ်. ကဲကဲ မ့မ့ၢ်ဒ်န့ၣ် ဖါတံၢ်သုခံဂၤအံၤ နသုကလဲၤဧါ, မ့တမ့ၢ်ဘၣ်န့ၣ် နသုကက့ၤတၢ်လၢတဝီဒီး အဝဲအံၤ ပကလဲၤလၢကဆီဒူန့ၣ်ပှၢ်မးနီၤ. တချုးလၢပလဲၤကဆီဒူဒူန့ၣ်ပှၢ်ဘၣ်န့ၣ် ပကလီၤပိာ်ဝဲတၢ်ခီလီၢ်ခါအံၤ, အဝဲန့ၣ် မဲာ်ထံဒုး ပကကွၢ်ကျဲၤလၢဘၣ်ကၠိလီၤဝဲ. ပှၤဖါတံၢ်ဂၤန့ၣ် ကနၣ်ထံၣ်တဖျၢၣ်ဖိဒီးက့ၤတဝဲ အပှၤဖိဒိၣ် ဘၣ်ဃးလၢကဆီဒူဒူန့ၣ်အပှၢ်ဒုး လဲၤဘူးဝဲလဲၣ်. ကန့ၣ်ပိာ်ဝဲဒၣ်နီၤ ဘီသိၣ် ပှၤကညီဒုးအခီလီၢ်အံၤမးန့ၣ်နၤ ပှၤဖါတံၢ်မးကၠိကံၣ်ထီၣ်ဖျၢၣ်ဖျၢၣ်ဖးဒိၣ်ဖိလံ. ကဲ ကၠိကံၣ်မ့ၢ်ထီၣ်ဖျၢၣ်ဖျၢၣ်ဖးဒိၣ်န့ၣ် မၤတဘၣ်ဘၣ် သုက့ၤလၢသုကစၢ်ဒူကစၢ်တဝီန့ၣ် သ့တၢ်တၢ်လံမးနီၤ. တဘျီန့ၣ်ဒီး ပှၤဘၣ်ဃးလၢတဝီသးပှၢ်န့ၣ်နီၤ ကဲနၤဒီးပှၤန့ၣ်ဒီးကလဲၤလီၤ ဘၣ်ဃးလၢ ပှၤတမှံၤလၢလီၤကိးဝဲဒၣ်နီၤ တဝီသးပှၢ်ခံဂၤန့ၣ် ပျံၤတၢ်ဖုးလီၤန့ၣ် ထိၣ်လီၤခိၣ်က့ၤဝဲဒၣ်လၢတဝီန့ၣ်ဒီး ကဒၢကဒၢလီၤမၢ်လီၤတဝဲ. ဖးဆိဃီၤန့ၣ်နီၤ တဲထီၣ်ဘၣ်ဃးလၢတဝီသးပှၢ်ဂၤနီၤ ဖးလၢလံန့ၣ် ကဲဖါတံၢ် ပျံၤတၢ်တဂ့ၤအီၤ ဘၣ်ကိၢ်ဘၣ်ဂီၤဘၣ်ယိၣ်ဘၣ်ဘီနီတမံၤတဂ့ၤ, ကဲ ပိာ်ထီၣ်သးခံ သးကပိာ်ဘီသိၣ်ဒီးခီၣ်လီၤတဝဲ ပှၢ်တဘျီန့ၣ်နီၤ ပိာ် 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 ပိာ်နီၤ ပှၢ်ခီၣ်လီၢ်လူဖျါကြၢးနီၤ ပှၢ်ဒိၣ်ပှၢ်ထီထီၣ်ဖိလံၣ်ဖိကိးလီၤ တၢ်လီၤတူၢ်လီၤဆီဒ်သိးအဂုၤအဂၤတအိၣ်နီတမံၤဘၣ်. ဒ်သိးန့ၣ်ဆၢတၢ်ဘၣ်တ့အသိးန့ၣ် သ့ၣ်ဖိဝၣ်ဖိနီၤ ပှဲၤမးဒီးတၢ်ဃံတၢ်လၤထီၣ်ဖိလံၣ်ဖိလီၤတဝဲ ပိာ် ပိာ် ပိာ်ဒၣ်ဖံဖိနၤ ဝ့ၢ်မၤသးန့ၣ်လၢလၢၢ်မဲာ်ဃဲၤကျါနီၤ မၤသးဒ်သိးသ့ၣ်လၣ်အူဝၣ်လၣ်အူတီၢ်လီၤန့ၣ် ကွၢ်ခီၣ်လီၢ်တဘၣ်လၢၤဘၣ်တဝဲ ပှၢ်ပိာ်ခီၣ်လီၢ်ဒုးကတၢၢ်ဖဲလီၤမုၢ်ဖါတံၢ် မ့ၢ်ခိၣ်လိၤတၢ်ဖဲလဲၣ်တဝဲ. ပှၢ်တဂၤဂၤဒီး သ့ၣ်လၣ်အူတီၢ်တဘၢဘၢလီၤဒုးတဃုခီၣ်လီၢ်ကဘၣ်ဝဲလဲၣ်. တၢ်ဘၣ်မနုၤလဲၣ်န့ၣ် တၢ်တသီခံသီလံနီၤ မ့မ့ၢ်သီသီဒုးယီၢ်သ့ၣ်လၣ်အူဝၣ်လၣ်အူနကွၢ်ကဖျါလီၤတဝဲ. သနာ်က့တၢ်အံၤဒီးတသီခံသီလီၤ သ့ၣ်လၣ်အူလီၤတၢ်လီၤဒီးဘၢလၢ ကွၢ်ကၠိမဲာ်ညါန့ၣ် မ့ၢ်စုက့ၢ်ဧါ စုထွဲဧါနီၤ မ့ၢ်လဲၤမဲာ်ညါနၤခီၣ်လီၢ်ဒုးထံၣ်လၢၤဘၣ်တဝဲ. ကွၢ်ခိၣ်ကွၢ်နၢ်ကြဲး ကြဲးကြဲးနီၤ ကဲမၤတဘၣ်ဘၣ် ကွၢ်ဖဲခိၣ်ကတိၤနၤကနၢၤလီၤ. ကဲဖါတံၢ်အဝဲဒၣ်တဝီသးပှၢ်ဂၤ ဖးဆိဂီၤတဲထီၣ်ဝဲ ဘၣ်ဃးလၢကဆီဒူန့ၣ်အပှၢ်န့ၣ် အိၣ်ဖဲလဲၣ် ပကထိလီၤခိၣ်န့ၣ်လီၤမးနီၤ. ဘၣ်သ့ၣ်သ့ၣ်န့ၣ် ကဘၣ်လိာ်သးဒီး တၢ်သ့ၣ်တဖၣ်အံၤလီၤ. ပှၤသ့ၣ်တဖၣ်အိၣ်လၢပှၢ်ဒိၣ်ပှၢ်ထီဒီးပှၢ်ယီၤပူၤလီၤမးနီၤ. တဘျီန့ၣ်နီၤ တဝီသးပှၢ်ဂၤနၤ ဘၣ်ဃးလၢဖးလၢလံနၤ နၤစုနၤခီၣ်နီၤ လူၤကွၢ်တၢ်ဝးဝးဝး လဲၤသးတစ့ဖိဒီးယံာ်တဝဲ. တဘျီန့ၣ်လၢအကျါတဂၤနၤ အပှၤတဝီသးပှၢ်န့ၣ် ဟဲကျၢကျၢဒီး ဒွးမုၢ်နံၤမုၢ်သီတဘၣ် ဒွးကျဲတဘၣ်လၢၤမ့ၢ်လဲၣ်. အံၤအံၤထီၣ်ကဒါလံ အံၤတပာ်အီၤဒ်ယၤန့ၣ် အီၣ်အီၣ်မ့ၢ်ဒီးက့ၤဒိၣ်ဖု ပှၤသ့ၣ်မၤသးကပၤနီၤ အိၣ်ဒ်သိးဘျၢၣ်န့ၣ်နၤ ကဲကဲကဲ ဖိဒိၣ်ဝဲဒၣ်ဆူဂီၤလ့ၣ်အီၤဒံးဒဲး တဘျီန့ၣ်ဒီး ထီၣ်ဝဲတၢ်လူၢ်န့ၣ်နီၤ ထီၣ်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 နၤ ပှၤလီၤဘှံးလီၤတီၤဒီးယံာ်တဝဲ. ဆ့ၣ်နီၤအိၣ်ဘှံးသးဖဲတၢ်လူၢ်ပာ်လူၤကွၢ်ကၠိ ဖဲအဝဲသ့ၣ်ကလဲၤဝဲဒၣ်ကဆီဖါဒူဒုန့ၣ် အပှၢ်န့ၣ်တဝဲ. ဝံၤပှၢ်တီၢ်ယုာ်နီၤ ပှၢ်တီၢ်တတီၢ်န့ၣ် ဃီသူဃီဂီၤဒုတခိၣ်ခိၣ်ဒုနကွၢ်ဒု အါယၤဒီးယံာ်လီၤတဝဲ. န့ၣ်ဖိဒိၣ်လိၤလိၤန့ၣ်နီၤ အုၣ်ဒီးကဆီဒူတဒုအံၤ အပှၢ်အံၤဘၣ်ဒီးဘူးဒီးတဝီဖိဖျၢၣ်လီၤမုၢ်. ပှၢ်ဘူးဒုဘူးဟဲမၤသးတၢ်လီၢ်တၢ်ကျဲဒီး ကစၢၢ်ဒိၣ်ကလိသွါအါမးနီၤ. ကစၢၢ်ဒိၣ်ကလိသွါအါယၤ ပှၢ်ထီၣ်ဒီးလီၤသံဒိၣ်ဝၣ်ပှၢ်ဒီးကျဲဒိၣ်ဝၣ်ယၤအံၤ ဘၣ်တဲလၢဘၢၣ်စၢၤဖးယံၤဒီးယံာ်ဖိဒိၣ်တဝဲ. အၢယၤအၢယၤ ကဲဖါတံၢ်မၤတဘၣ်ဘၣ် အီထံအီနိၣ်ဒီးဆ့ၣ်နီၤအိၣ်ဘှံးအိၣ်သါဖဲတပာ်တဝဲ. တဘျီန့ၣ်နီၤ ထုးထီၣ်ဝဲသ့ၣ်ထံဖိနိဖိနီၤ အီထံအီနိၣ်မၤသးလဲၤသးတစ့ဖိလီၤတဝဲ. ကနၣ်ဖဲကပၢၤကဝါခုၣ်လီၤနီၤ ကနၣ်ဖဲပကတဲဘၣ်နၤ လီၤဘှံးလီၤတီၤဘျီလီၤန့ၣ် တဘျီန့ၣ်လီၤလံတဝဲ. တဘျီန့ၣ်ဒီး လီၤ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 နၤတဝဲ ဖဲဖိနၢ်ဟူကဆီကိးသီၣ်လီၤတဝဲ. ပှၤတဝီသးပှၢ်န့ၣ် ပတုာ်မၤခရူ ဆဲးထီၣ်နၢ်ကုနၤ ဖါဆူဂီၤန့ၣ်နီၤ ပှၤတဒိးနၢ်တဒိးနၢ်ဘၣ်တဝဲ. ဟ့ၣ် ဖါတံၢ်တဝီသးပှၢ် ကဆီကိးလိၤလိၤဖဲမဲာ်ညါအံၤတဝဲ. အိၣ်ခိးအိၣ်ခိး ကနၣ်ကွၢ်တဝီဒီးတဝဲ. ပှၤကဆီဒ်နီၤ ကိးယါန့ၣ်နၤ ပှၤသီၣ်လီၤကလၢမးဖဲပှၢ်နီၤယံာ်လီၤဝဲ. ပှၤကဆီဒုလီၤဂာ်ကဆီဖါဒူဒုန့ၣ် အကလုၢ်လဲၣ်. ကဲကဲကဲ ပှၤဝဲဒုးဘၣ်ဒီးသးတၢ်ဆိကမိၣ်န့ၣ် ကအိၣ်ဖဲတဘိဒံးဖဲကိးလီၤလီၤဝဲ. ပှၤတဘျီန့ၣ်ဒီး ထုးထီၣ်ကွဲၢ်ကၠီတနီၤ ကွၢ်တနီၤ ဘီတနီၤ ချံတနီၤတဝဲ. တဘျီန့ၣ်ဒီး တဝီသးပှၢ်ထုးထီၣ်ဒီးဘီတဘ့ၣ်နၤဧၢ, ဖါဆူဂီၤန့ၣ်ဒီး ထုးထီၣ်ဒီးကျိလီၤန့ၣ်တဝဲ. ထိလီၤခိၣ်လိၤလိၤန့ၣ်နၤ လၢတၢ်ကစၢၢ်ဒုတသီၣ်တသဲဝဲန့ၣ် လဲၤလီၤတဝဲ. တဘျီန့ၣ်ဒီး လဲၤ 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 လဲၤနၤတဖျါဖိနၤ ပှၢ်မၤသးလၢလီၢ်ခံန့ၣ်နီၤ တၢ်မၤဘၣ်သးဒ်သိးပှၤဒူဖိတဝီပှၢ်ကျါန့ၣ်တဝဲ. တၢ်စံၣ်သီၣ်တမံၤ တၢ်စံၣ်တမံၤန့ၣ်ဖးချ့ညါတဝဲ. ပှၤကွၢ်လီၢ်ခံလီၤန့ၣ် သ့ၣ်လၣ်အူဝၣ်လၣ်အူဃိးတဝဲ. ဟ့ၣ် တဝီသးပှၢ် တဝီသးပှၢ် ဟ့ၣ် ဖိဒိၣ်ဆူဂီၤအိၣ်ခိးတဝဲ. ဒီးဘၣ်မနုၤလီၤဖါတံၢ် ဒီးတမ့ၢ်ဝဲ နသုတကွၢ်လီၢ်ခံနီတဂၤ နသုကွၢ်မဲာ်ညါလဲၤလိၤ ဒီးလီၤဂာ်တၢ်ဖျးသးလီၢ်ခံတမံၤ လဲၤမၤကသူၣ်န့ၣ် ဘၣ်ဒီးဖးဒိၣ်ဖိညါမိၢ်ပှၢ်န့ၣ် နကွၢ်အံၤသ့ၣ်လၣ်အူဝၣ်လၣ်အူဃိးမးန့ၣ်နၤ တလီၤမၢ်ဒံးဘၣ်နၤဧၢ. ဒီးသ့ၣ်လၣ်အူဝၣ်လၣ်အူဒီး ဟိးဝဲဒၣ်ဖဲကျဲဒီး ဘၣ်ဝဲသ့ၣ်ဒ့ဝၣ်ဒ့ဒီး ဟိးဝဲယီၤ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 န့ၣ် တမ့ၢ်ဘၣ် လီၤဘၣ်ယလီၢ်ခံန့ၣ် ကသူၣ်ကသူၣ်ကသူၣ်တဝဲ. ပှၢ်တဘျီန့ၣ်ဒီး လီၤတူၢ်လီၤဆီန့ၣ်ယဲ အဝဲသ့ၣ်လဲၤဆၢကတီၢ်န့ၣ် မၤသးတၢ်ဖိတၢ်လံၤတၢ်ဖိလံၤဖိဃၣ်ကိးလီၤတဝဲ. သနာ်က့ဒီးဖါတံၢ်ဧါ တဲဘၣ်လၢမၤသးတၢ်ဖျးလီၢ်ခံနီၤ လဲၤကသူၣ်ဒ်န့ၣ်လီၤဒီး မၤသးတၢ်ဖိလံၤဖိဃၣ် ဒ်သိးထိၣ်ဖိလံၤဖိသ့ၣ်တဖၣ်န့ၣ် အိၣ်မးဘှံးဒီးယဲလီၤ ကိးသီၣ်က့ၤလၢအဝဲသ့ၣ်မဲာ်ညါလိၤလိၤတဝဲ. ကဲ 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 ကွၢ်ထံကွၢ်ဆးန့ၣ်နၤဧၢ, လူၤကွၢ်ထံကွၢ်ဆးက့ၤဝဲဝးဝး မဲာ်ညါလီၤခံနီၤ အစ့ၣ်အထွဲနၤ သ့ၣ်ခံနၤ သ့ၣ်ခီၣ်ထံးနၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်ဝဲ ကဲ ကဲ မၤတဘၣ်ဘၣ် တဘျီတခီၣ်ဒီး မၤသးဒ်သိးပပျံၤပဖုးတၢ်ဒီး ကဲထီၣ်သးပသွံၣ်ဒီးပကစၢ်သ့တၢ်လီၤမးနီၤ ကဲ မၤတဘၣ်ဘၣ်, တဝီသးပှၢ်တဲဝဲ ကဲ ဖိဒိၣ် ဖျိးလီၤလၢကဆီဖါဒူဒုန့ၣ်အိၣ်န့ၣ်တဲဝဲ တဘျီန့ၣ်ဒီး ထိၣ်လီၤခိၣ်လိၤလိၤဝဲကဆီဖါဒူန့ၣ် လွဲၤလီၤတဲဝဲ လွဲၤဘူးထီၣ် ဘူးထီၣ်ဒီး ပှၤတဖံးအဝဲကိးသီၣ်လံတဲဝဲ, ပှၤအိၣ်ဖဲထံကျိဖိတဘိန့ၣ်အနံၤလီၤနၤဧၢတဲဝဲ, ဘၣ်ဒီးမနၤကဒု မ့ၢ်အိၣ်ဘှံးအိၣ်သါနီၤ အိၣ်ဘှံးအိၣ်သါလီၢ်ဖဲလီၤတဲဝဲ ပှၤတဘျီန့ၣ်ဒီး နုာ်လီၤလံ ဘူးထီၣ်ဘူးထီၣ်လံနီၤ တဝီသးပှၢ်န့ၣ် ကွၢ်နီၣ်တၢ်ဘၣ်ဧဲတဲဝဲ, အံၤအံၤဒီး ဟဲတၢ်လီၢ်တီၤလံ ဘူးထီၣ်မုၢ် ကဆီဖါဒူဒီးပှၤအံၤ လဲၤတၢ်လူတဝီဖိဖျၢၣ်န့ၣ် ဆၢခိၣ်န့ၣ် ပှၤဘၢၣ်စၢၤဖးညါနၤဧၢ တဲတမံၤဘၣ်တမံၤဖါတံၢ် ဘၣ်တရီတံၢ်ဃာ်လီၤမးနီၤ, ပှၤတဘျီန့ၣ် ခွဲးလီၤသးခံဂၤသၢဂၤတတွဲ, ခံဂၤသၢဂၤတတွဲမးနီၤ, တဝီသးပှၢ်လၢဖါဆိဂီၤခံဂၤန့ၣ်တွဲတဲဝဲ, ပှၤဂၤ 10 ဘျဲၣ်န့ၣ်နီၤ တီၢ်ပြးလီၤန့ၣ် ဝဲတဲအံၤဃာ်ဝဲဘၣ်ဃးလၢကဆီဖါဒူန့ၣ်ဝဲ တချုးဝဲတံၢ်တဘၣ်န့ၣ် ဘၣ်ဃးလၢဖါဆိဂီၤန့ၣ်နၤ ဟ့ၣ်ဒူထီၣ်ဝဲသ့ၣ်သးဟီၣ်လီၤယ့ၣ်တဲဝဲ, ပျံၤနၢ်ဖုးတၢ်နီတမံၤတဂ့ၤအီၤ စံၣ်တဂ့ၤ, အဒူတဘၣ်ဒီးကအိၣ်ဒုလီၤ, အဒူတဒုအံၤတုၤလၢပမၤမ့ၢ်န့ၢ်ဘၣ်န့ၣ် အဝဲသ့ၣ်တဖၣ်န့ၣ်ဃါဘၣ်ဒီး နမၤပျံၤမၤဖုးဘၣ်အညီလီၤမးနီၤ, အဝဲနဘၣ်ပျံၤကလၢအသိကလီၤကျီပူၤဒူပူၤဒူန့ၣ်လီၤ, အဝဲအံၤဘၣ်ဃးလၢကဆီဒူတဒုအံၤ ပကမၤအီၤတဒုလီၤ အဂုၤအဂၤလိၣ်မၤစိၤတဂ့ၤ, အဝဲမဲလူၤဒီး ပကမၤလၢတၢ်သူၣ်ဖျၢၣ်ဃီသးဖျၢၣ်ဃီဒူဒူလီၤ, တၢ်ဒိၣ်န့ၣ် ပကဘၣ်ဃူလီၤမးနီၤ မ့ၢ်တဃူအီၤဒုတညီဘၣ် ပှၤတဘျီန့ၣ်ဒီး တဲလိာ်သးဘၣ်နၢ်ဘၣ်နၢ်နီၤ ပှၤကဝီၤတၢ်အံၤဂၤလီၤန့ၣ် ထီၣ်လံနၤဧၢတဲဝဲ, တဘျီန့ၣ်ဒီး နထီၣ်ယၤထီၣ်နၤလၢလီၢ်ခံ တဝီသးပှၢ်တဲကသွံတၢ်ကလုၢ်သီၣ်ကဒၢကဒၢကဒၢနီၤ, ပှၤဖိဒိၣ်ဧၢ မ့ၢ်န့ၢ်ဒုးဖါတံၢ်ခံအမဲအီၤတံၢ်တဲ အလါ တၢ်တတုၤတတဲညါတဂ့ၤ ဖါတံၢ် ခဲကိးဒီးကကျ့ဘၣ်ဖိဒီးမးနီၤ, တဘျီန့ၣ်ဒီး တလွဲ လွဲ လွဲ လွဲနၤ ဘူးထီၣ်ဘူးထီၣ်လီၤန့ၣ် အဝဲကွၢ်ကၠိဖျါလီၤ ဖဲထံကျိဖိတဘိန့ၣ်အန့ၣ်တဲဝဲ, ဝံၤကဆီန့ၣ် အိၣ် ဘၣ်ဒု 10 ဘျဲၣ် 20 န့ၣ်တဲဝဲ, ပှၤဒံၣ်က့ဖိဆံးဒီးဘၣ်နီၤနီၤတဲဝဲ, ပှၤလၢအကျါန့ၣ်နၤ ကဆီဖါဒူတဒုန့ၣ်နီၤ ပှၤလူၤကွၢ်လၢယၤခီ ယၤခီ ယၤခီနၤ ပှၤလီၤဂာ်ဘၣ်ပကတဲမးနီၤ တဝီသးပှၢ်ကွၢ်ကၠိဝဲလၢကဆီဒူတဒုန့ၣ်မးနီၤ, မၤသးအဝဲဒၣ်ဆၢခိၣ်န့ၣ်တဲဝဲ, လီၤဂာ်ဘီသိၣ်တဒုနၤဧၢ တၢ်မၤဘၣ်သးဒ်န့ၣ်တဲဝဲ, ပှၤမၤသးဒ်သိးဝဲယီၢ်ဘၣ်သ့ၣ်ဒံးဝၣ်ဒံးနၤ ခီၣ်ဘၣ်ဆဲးလီၤဒီး ထုးဝဲတၢ်ဆူၣ်လီၤန့ၣ် ကွၢ်ကၠိဝဲတဖျါလီၤဘၣ်တဲဝဲ ဒီးတၢ်တဒုလဲၤဖဲလဲၣ်, မတၤဒုဒုလဲၤဖါတံၢ်တဲဝဲ, ဒီးလီၤဂာ်လၢထးခီန့ၣ် သးကွၢ်လီၤဂာ်ဘီသိၣ်တဒုနၤဖိဒိၣ်, မ့ၢ်သးမဲာ်ဝါဒီးသးထံၣ်လီၤမဲာ်ဘှံးတမ့ၢ်လဲၣ်, ပှၤဒ့ဒိလီၤဝဲအမဲာ်နၢ်နၤဧၢ ကွၢ်က့ၤဝဲန့ၣ်ထံၣ်တၢ်နီတမံၤလီၤဝဲ, ပှၤတဘျီန့ၣ်မၤတဘၣ်ဝဲနၤ ကဲတၢခံသရီန့ၣ် ဝါလီၤလံတဲဝဲ, တဘျီန့ၣ်နီၤ ဘူးထီၣ် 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 ဘူးထီၣ်နၤ လၢနုာ်လီၤလီၤန့ၣ်နီၤ တိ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 နၤ အုအါ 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 အုအါလီၤန့ၣ်နီၤ ပှၤကဆီဘၣ်ဃးလၢဖါဒူတဒုန့ၣ် ကိးဘၣ်သးအူထီၣ်ဟဲကလုၢ်လီၤဆီတထံၣ်လီၤန့ၣ်တဲဝဲ, ပှၤကဆီဆ့ၣ်နီၤအီထံနီၤ အီၣ်ဆူၣ်အီၣ်ဆါသ့ၣ်တဖၣ်န့ၣ်နီၤ ဒ်စ့ဖိစ့မိၢ်ဒ်ဘိဒီးကဲတၢ်မၤကျီကျီကျါကျါလီၤတဲဝဲ, ပှၤနအုလီၤဝဲ ပကတဲမးနီၤ ပှၤဖးဒိၣ်အံၤဟီဘျီန့ၣ်တဲဝဲ, ပှၤကဆီဖါဒူန့ၣ်နီၤ ဆၢထၢၣ်မးဘလၢတၢ်အံၤနီၤ ပှၤဝံထီၣ်အမဲာ်နၤ စိၣ်တၢ်အံၤဆဲးထီၣ်နၢ်ကုနၤဧၢတဲဝဲ, ဘီးထီၣ်ကမျိၤန့ၣ် အါထီၣ်ကိးပူၤကိးပသးအူတၢ်မး ကလုၢ်သီၣ်တရံးဘၣ်တဲဝဲ ဖါကၠူဝဲတဲဝဲကဲ ပျံၤတဂ့ၤအီၤ ပှၤတဘျီဝဲလဲၤဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ, ကဲသးကပာ်အုဆိဖဲနၢ်ပၤထဲးတထံၣ်နီၤ မ့ၢ်ဘၣ်တဘၣ်ဒုးတဲတဘၣ်ဘၣ်နၤဧၢတဲဝဲ, တဘျီန့ၣ်ဖါကၠူဝဲန့ၣ် ပညိၣ်ဝဲလီၤလီၤ ဖဲနၢ်ပၤထဲးဒီးနၢ်ပၤထဲးန့ၣ်တဲဝဲ, ပာ်အူထီၣ်လံနၤဧၢ, ပှၤမၤသးတၢ်ဆါဘၣ်အီၤဒီးယဲၢ်တဘၣ်ဘၣ် ပှၤဘျးလံဘျးလံဖါတံၢ် သူၣ်ဝံၤလီၤလံနၤဧၢတဲဝဲ, ပှၤတဘျီန့ၣ်ဒီး ဖါတံၢ်သ့ၣ်တဖၣ်နၤ ဖိဒိၣ်ဧၢ ဘၣ်ကယၤလဲၣ်တံၢ်တိၤနီၤ, ဖါကၠူဝဲန့ၣ်လၢဆူလီၤတီၢ်ပျိန့ၣ် တဝီသးပှၢ်န့ၣ် ဖုလီၤလံလၢကဆီထံၣ်လီၤန့ၣ် တဖိဝဲသ့ၣ်ဒီးတဲဝဲ, ပှၤတဘျီညါအံၤနၤ ကဆီဖါဒူန့ၣ်နၤဧၢ ကွၢ်ဝဲဝဲဟဲဒုး တမ့ၢ်ဟဲတဖှဲး တဖှဲးကိၣ်လိၣ်ဒီကိၣ်လိၣ်ယၤန့ၣ်မ့ၢ်လၢၤဘၣ်တဲဝဲ, မၤသးပှၤတီၢ်ပြးသးဒ်လီၤန့ၣ်နီၤ, တဖိလူၤဝါညီလၢန့ၣ် ပှၤဃးန့ၣ် တဖိလူၤဝါညီလၢန့ၣ် ပှၤဃးန့ၣ်တဲဝဲ, ပ ပှၢ်ဝဲလဲၤဘူးထီၣ်ဘူးထီၣ်နီၤ, ပှၤဆဲးကၠိတဘီန့ၣ်ဒၣ်ဧၢ, ဟဲလၢအစ့ၣ်ပှၤဆဲးလၢအထွဲနီၤ, ဟဲလၢအထွဲပှၤဆဲးလၢအစ့ၣ်တဝဲ, ဟဲလၢမဲာ်ညါပှၤဆဲးလီၢ်ခံနၤ, ပှၤတဝီသးပှၢ်န့ၣ် ကိးပသူထီၣ်လံနၤဧၢ, ဟ့ ဖိဒိၣ်ဧၢ, ခးတဟု ခးတဟု, ဟ့ ဖါတံၢ်ဧၢ, တံၢ်လီၤကျိဝံၤညါလီၤ ဖုလီၤလံဖါတံၢ်တဝဲ. ပှၢ်တဘျီန့ၣ် ဖါဆူၣ်ခွါညါအိၣ်ဒီးလဲၤစံၣ်မး တိၢ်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 , ပှၢ်တုၤလၢထံၣ်ထီၣ်ဖါဆူၣ်ခွါလီၤ ကွၢ်ဟ့ဝဲဖါဆူၣ်ခွါနီၤ, ပှၢ်မ့ၢ်ချံထံမးနၤဧၢ, ဖါဆူၣ်ခွါခးဆါဘၣ်အီၤဒ်န့ၣ်တဝဲ. တဘျီန့ၣ် ဖါဆူၣ်ခွါန့ၣ် ပညိၣ်ဝဲတိၢ်တိၢ်ခိၣ်ထံဒီးခိၣ်ထံန့ၣ်နီၤ ပာ်အိၣ်ထီၣ်လံနၤဧၢတဝဲ. ပှၢ်ဝံၤလီၤဖဲန့ၣ် ဘြူ ပှၢ်တဘျီန့ၣ်နီၤ အိၣ်မးဂၢၢ်တ့ၢ်နီၤ, ဝံၤ ကျိတကျိဖးဆူၣ်ညါနၤဧၢတဝဲ. ဘၣ်မနုၤဃိလဲၣ်န့ၣ်ဒီး ပှၢ်တၢ်ဒိၣ်တၢ်ထီမဲာ်တၢ်လံဂီၤဂီၤနီၤ, ပှၢ်တဘျီန့ၣ်နၤ အိၣ်မးဘှ့ၣ်ယုာ်တၢ်သီၣ်သဲနီတမံၤလီၤတဝဲ. လၢပကတဲဘၣ်နီၤ မဲာ်ညါသ့ၣ်တဖၣ်န့ၣ် မ့ၢ်ကဆီဖိဧါ ကဆီမိၢ်ဧါ ကဆီဖါဂုၤဂၤကိးပသူနီၤ ကဟ့ၣ်ထီၣ်စံၣ်လၢထးခီတပၤလီၤတဝဲ. ဖါဆူၣ်ခွါန့ၣ်နီၤ သးပ့ၤနီၣ်တံၢ်လီၤကျိနီၤ ဆိကမိၣ်ဝဲဒုးသံလံ တဘျီညါနၤ, ဝံၤဒီးကျိလၢပံပၢ်ခိၣ်လီၤန့ၣ်နီၤ, နံၤဒီးကမိၢ် ကမိၢ်ကမိၢ်လီၤယဲလီၤတဝဲ. နုာ်လီၤဖဲပကတဲမးနီၤ အဝဲဒၣ်ပှၤဝဲတၢ်အံၤဂၤကဆီသ့ၣ်တဖၣ်တဝဲ, ဒီးဖျီၣ်ဖါတံၢ်သ့ၣ်သံလံဒီး သုဆၢထၢၣ်ကွၢ်တၢ်ဒီးလဲၤဖီၣ်ကွၢ်မး, အပှၤဖိဒိၣ်သံက့ၤညါဒီး, ပစုအံၤနၤ တထံၣ်န့ၣ်ဝံၤလီၤ အံၤခံထံၣ်ဒုး ကိးမိၢ်ကိးပၢ်တချုးဘၣ်ဖါတံၢ်တဝဲ. ပှၤနုာ်လီၤ နုာ်လီၤ ဘူးထီၣ် ဘူးထီၣ် ဘူးထီၣ်နီၤ ဖါဆူၣ်ခွါန့ၣ်ထီၣ်လၢပျိခိၣ်န့ၣ်ဃဲတဝဲ. ပှၤသံနၤဒီး ကွၢ်မူနီၢ်သံမူနီၢ်သံယၤနၤတဝဲ. တဘျီန့ၣ် ဖုလဲၤဝဲမဲလူၤ ဖုလဲၤဝဲပှၤဒီး ကဆီဒုးအဆူၣ်တီၢ်ယုာ်ဖါတံၢ်, ကဆီဒုးမၤကြီတဂ့ၤ ဖိဒိၣ် မ့မ့ၢ်ကျိမ့ၢ်တပၣ်ဒုးနမၤန့ၢ်ဘၣ်နၤဧၢ. ပှၢ်တဘျီန့ၣ် ဆဲးပၠးဝဲနၤ ပှၢ်မၤသးတၢ်သံ, ပှၢ်တဘျီန့ၣ်ဒီး ကဘၣ်မၤဒ်လဲၣ်န့ၣ်နၤ ပှၢ်တဘျီနီၤ ကွၢ်ကဒံကွၢ်ကဒါနၤ ကျ့ထီၣ်ဃဲလံတဝဲ. ကကိးလီၤကါလီၤဘျီန့ၣ် ကမၤန့ၢ်ဝဲမဲာ်တကၠိန့ၣ်, ကဘျါန့ၢ်ဝဲလၢညၣ်မးနီၤ. ဖါဆူၣ်ခွါန့ၣ်ဝဲဘျါန့ၢ်လၢကဒါညၣ်ညၣ်န့ၣ် အီၤဘၣ်မနုၤဃိလဲၣ်န့ၣ်, နအီၣ်န့ၣ်နီၤ, ဒီနွံကျၢၤန့ၣ်နီၤ တၢ်တဲဝဲနတလီၤဘဲကကြီဘၣ်နီၤ, ကဆီညၣ်န့ၣ် နအီၣ်ဝဲဘၣ်တၢ်တဲဝဲ. တဘျီန့ၣ်နီၤ ကန့ၣ်နၤ ကျ့ထီၣ်ဝဲဘၣ်ဃးလၢအဃဲၤန့ၣ်နီၤ နၤကျ့ယၤကျ့တဝဲ. ဖဲတဲသကိးတၢ်ဒီးကျ့ဝဲဃဲၤတဖိလိၣ်နီၤ ဖဲအဝဲဒၣ်တၢ်သူၣ်ခုသးခုအဆၢကတီၢ်န့ၣ်နီၤ, ဖါဆူၣ်ခွါဒုးမၤသးလၢထးခီတစဲးဖိ တအိၣ်ဘူးဒီးပှၤညီနီတဂၤဘၣ်တဝဲ. အကျိဒုးဘၣ်တဲလၢအဖုၣ်န့ၣ်နီၤ မၤသးဝံၤလၢပံပၢ်ခိၣ်လၢချၢဃံဒီးပျံၤလီၤတဝဲ. ဘျီန့ၣ်ဖဲကျ့ဆၢကတီၢ်န့ၣ် တၢ်မၤသးတၢ်ဟဲလၢလီၢ်ခံတမံၤတဝဲ. ကလုၢ်တသီၣ်ဘၣ်စ့နီၤ တဘျီန့ၣ်နီၤလၢ တဝီသးပှၢ်ဒီး ပကတဲမးနီၤ အပှၤဒူဖိတဝီကျ့ဃဲၤဆၢကတီၢ်န့ၣ်တဝဲ. ဃၣ်လီၤခိၣ်ဒံးကစၢ်ဧၢ ကဆီဖါဒူန့ၣ်တၢ်တသံဧဲတဝဲ. ပှ့ၤတီပှၤညီဒီးအမဲာ်လူၤအီၣ်ပှၤညီချ့မးတဝဲ. ပှ့ၤဖါဆူၣ်ခွါန့ၣ် ထုးထီၣ်ကျိနၤဧၢ ဂီၤဝဲတီတီဖဲနၢ်ပာ်ထဲန့ၣ်နၤ သီၣ်မးကျါကျါ အ့ သးပ့ၤနီၣ်တံၢ်လီၤကျိမုၢ်နၤဧၢ. ပှၤတုၤလၢဝဲနၢ်ဟူဝဲဖါဆူၣ်ခွါတံၢ်လီၤကျိသီၣ်လီၤန့ၣ်နီၤ ပှၤတမၤစ့စိလီၤပှၤညီလီၤဘၣ်တဝဲ. ပှၤသံဒုးသံတဘျုးဂၤညါနၤဧၢ ပှ့ၤလၢဝဲသ့ၣ်တဖၣ်န့ၣ် ဖိဒိၣ်မၤကယါလီၤ ပှၤထီၣ်သ့ၣ်ထီၣ်ဝၣ်စံၣ်တီၣ်ပြံပြါသးလီၤမးလၢာ်လီၤတဝဲ. ပှၤကွၢ်ဟ့ၣ်ဝဲဖါဆူၣ်ခွါ ဖါဆူၣ်ခွါန့ၣ်နၤ ထုးထီၣ်ဘျါအံၣ်ထၢၣ်တချုးဘၣ် ဆူလီၤဘျါအံၣ်တချုးလီၤတဝဲ. ပှၤဟဲဝဲလၢဖါဆူၣ်ခွါန့ၣ် ဘူးထီၣ်ဘူးထီၣ်နီၤ ပှၤဖါဆူၣ်ခွါန့ၣ်ဃးဝဲနၤ ဆိ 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 ဖါဆူၣ်ခွါဃးတဝၢ်တၢ်နၤ ပှၤမဲာ်ကျိနါကျိနီၤထံဖျိးမးဒီးယလီၤတဝဲ. တဘျီန့ၣ် တၢ်သူၣ်ဒိၣ်သးဖျိးလီၤန့ၣ် တဖိဝဲဖါဆူၣ်ခွါလံတဝဲ ဖါဆူၣ်ခွါထိလီၤခိၣ်ဒီး ကအံၤနီၤယလီၤ ကွၢ်ဖဲခိၣ်ကတိၤနါကနၢနီၤယလီၤတဝဲ. တဘျီန့ၣ်နီၤ မ့ၢ်ခိၣ်ကတိၤနါကနၢလိၤဝဲလဲၣ်နီၤ တဘျီန့ၣ်နၤ ဂုၤသးသမူနီၤယလီၤတဝဲ. ပှၤလၢလီၢ်ခံန့ၣ် တၢ်သူၣ်ဒိၣ်သးဖျိးန့ၣ် နဟူဟူကိးပသူယၤနကသါဘၣ်တဝဲ. ပှၤတဘျီန့ၣ်ဘၣ်တဲလၢ အဖုၣ်န့ၣ်ဒီး ပှၤလိၤဖါဆူၣ်ခွါလီၤ တလိၤပှၤညီနီတဂၤလီၤတဝဲ. ဒ်သိးတၢ်တဲဝဲဘၣ်က့ၤတမံၤနီၤယလီၤ လိၤဖါဆူၣ်ခွါကလီၤတဝဲ. ပှ့ၤကစၢၢ်တအိၣ်ဘၣ် အိၣ်န့ၣ်တၢ်ပၢၢ်လီၤနီၤ ပှၤဘၣ်ကိးထံၣ်ထံၣ်ဒီး ကပဲာ်တၢ်အုးဖဲခီၣ်ညါသး ဘၢခီၣ်ညါသးန့ၣ် ပှၤစံၣ်တၢ်ယၤနီၤယဘၣ်တဝဲ. ဖါဆူၣ်ခွါကဲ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 နီၤ ပှၤလၢမဲာ်ညါန့ၣ်နၤ ပှၤမၤသးတၢ်ဖျးမဲာ်ညါတစဲးဖိနီၤ ယလဲၤမၤကွီၤတဝဲ. ပှၤတခဲလၢာ်ဘၣ်နၤဧၢ. တဘျီန့ၣ်ဒီးကဆီဒုးနၤ ဒ်ယဒ်ချ့ထီၣ်လီၤ ဖါဆူၣ်ခွါကဲကဲလဲၤတဘိးလံဘၣ်နီၤ. တဘျီန့ၣ်ဒီး မၤသးအိၣ်ဒီးတၢ်လီၤဘံလၢပှၢ်ပူၤပူၤတီၤပူၤတီၤဒ်န့ၣ်တဝဲ. လီၤတၢ်လ့လီၤန့ၣ် ဒၣ်မၤသးလၢကစၢၢ်လီၤတပၤဒုးကဆီချ့ဝဲတဝဲ, ကဆီတၢ်ဒုးန့ၣ်နီတဘျီန့ၣ် တီရဲၣ်လီၤဒံးလၢ ဖါပကတဲမးနီၤ ဆူအီၤမဲာ်ညါဒံးဝဲ, ဟ့ လၢမဲာ်ညါဒံးမုၢ်, ဖါဆူအီၤလၢကပတုာ်န့ၣ်နီၤ ပှၤလူၤဖီၣ်သံဒ့ဝၣ်ဒ့နၤဧၢ တချုးလၢၤဘၣ်တဝဲ လီၤတၢ်အုးဖဲကဆီဖါဒူန့ၣ်ခီၣ်ထံးလီၤန့ၣ်တဝဲ, ကဆီဖါဒူန့ၣ်နီၤ ပှၤတီဝဲဒၣ်မဲာ်တဝဲ, ဘၣ်တီတီဖဲနၢ်ပာ်ထံးန့ၣ်နီၤ တမ့ၢ်လၢဘၣ်ခးခၢၣ်ဒိၣ်မး ဘၣ်တပျၢ်တစဲးဖိန့ၣ်လီၤတဝဲ, ဖါဆူအီၤန့ၣ် သးပ့ၤနီၣ်လီၤဖဲလီၤတဝဲ, ဖါဆူအီၤန့ၣ် သးပ့ၤနီၣ်န့ၣ် ဟိးထီၣ်တန့ၢ်ဘၣ်နီၤ ကၠီထီၣ်မဲာ်န့ၢ်ဘၣ်တဝဲ, သနာ်က့န့ၣ် နၢ်ဟူထီၣ်ဝဲတၢ်ကလုၢ်သီၣ်တခါတဝဲ, တၢ်ကလုၢ်သီၣ်တခါန့ၣ်နီၤ ပှၤလီၤပျံၤလီၤယံလီၤတဝဲ တၢ်ကလုၢ်သီၣ်ညါ ငီငါငီငါနီၤ ပှၤဒီးကဆီဖါဒူကလုၢ်သီၣ်ဝဲန့ၣ်ဒီး တၢ်ကလုၢ်သီၣ်ဝဲန့ၣ်တဝဲ, ဒီးဖၠၣ်ဖိနီၤ ကစၢ်ဒီးစံၣ်လီၤဘှံးလီၤတီၤဒီး ဘၣ်ဒိဘၣ်ထံးလီၤန့ၣ်တဝဲ, သးပ့ၤနီၣ်သးဖဲန့ၣ်လီၤတဝဲ, ပှၤတဘျီန့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုး တဲတဘၣ်ဘၣ်နၤဧၢတဝဲ, နၢ်ဟူထီၣ်ဝဲလၢမၤသးမံၤကလၤထီၣ်တဝဲ မံၤကလၤထီၣ် ကျီကျီကျါကျါ ကျီကျီကျါကျါနၤဧၢဒီး, မံၤကလၤထီၣ်လီၤဂာ်ပဖီမ့ၤလဲၣ်တဝဲ, ပှၤဖီၣ်လီၤဝဲနၢ်ပာ်ထံးန့ၣ်နၤ ပှၤအုၣ်လၢအုၣ်လၢဒိၣ်မူနီၣ်လီၤယလီၤ ဆါယၤအါထီၣ်ကိာ်ပူၤဘၣ်တဘိၣ်ဘၣ်တဝဲ, တဘျီန့ၣ်ဒီးပှ့ၤသးအိၣ်ဒၣ်လၢပှၤဟံၣ်ဖျၢၣ်ပူၤမုၢ် ပှၤတဘျီန့ၣ်နီၤ တုၤလၢတၢ်လီၤကမၢကမၣ်ဘၣ်န့ၣ်လီၤန့ၣ်တဝဲ, ဂဲၤထၢၣ်ဝဲဆၢထၢၣ်တမ့ၢ်ဘၣ်နီၤ ဒ်သိးအိၣ်လၢမံနီၤန့ၣ် ဂဲၤထၢၣ်ဆ့ၣ်နီၤဒ်န့ၣ်တဝဲ, ကွၢ်ဃီၤဝဲန့ၣ် ထံၣ်ဝဲတၢ်ပိာ်မုၣ်တဂၤ ခိၣ်ဖုရူနၢ်ဖါရၣ် ကူတၢ်ကၤတၢ်ညါဘျုးညါပြဲတဝဲ, အလိၤန့ၣ်လီၤဂာ်ဘၣ်ဒိနီၤ ဒ်သိးပူၤလီၢ်ပူၤကျဲတအိၣ်လီၤက့တဝဲ ပှၤတဘျီန့ၣ်နီၤ တထံၣ်ဝဲမဲာ်သၣ်ဒံးဘၣ် တဲဝဲဒၣ် မၤသးတၢ်ဖီတၢ်နၤဧၢတဝဲ ခွံခွးဝဲမံၤကလၤထီၣ်ဒ်န့ၣ်တဝဲ, ဟ့ မတၤလဲၣ်, တၢ်ဃၣ်လီၤခိၣ်လီၤန့ၣ် ဒိၣ်တၢ်ဂ့ၤမးတၢ်မုၣ်ဧါတဝဲ, အမဲာ်အနါန့ၣ်လီၤဂာ်မၤသိးဘျိးလီၤက့တဝဲ, တၢ်နံၤဒီးဘၣ်ကမိၣ်ကမိၣ်မိၣ်တဝဲ ဒီးယၤလီၤမုၢ်ကၠီတဝဲ ညၣ်ဘီၣ်ဖဲလဲၣ် တၢ်ညၣ်ဘီၣ်န့ၣ် ပကတဲဘၣ်နီၤ, အဝဲဒၣ်ဖါဆူဂီၤဒံးတဝဲ, ဒီးဖျီၣ်န့ၣ်တဝီပူၤအီၤအံၤ, တဝီပူၤတမ့ၢ်ဘၣ် မ့ၢ်ဒၣ်သးဟံၣ်လီၤ ကၠီတဝဲဒၣ်, ဝ့ၢ် နမတၤလဲၣ် တၢ်ဝံတၢ်နါဒီး, တၢ်ဝံတၢ်နါတမ့ၢ်ဘၣ် ကၠီသးကွၢ်နဘၣ်ဒိဘၣ်ထံးဒီး, ကဆီဒုန့ၣ်နီၤ တမၤသံနၤဘၣ်မး နာ်က့ဒီးသးလဲၤမၤစၢၤက့ၤနၤဒ်လဲၣ်န့ၣ်, သးလဲၤမၤပျံၤကဆီဒုန့ၣ်မးနီၤ သးလဲၤဃါအီၤဒီးကဆီဒုန့ၣ် ပျံၤတၢ်ကံလီၤ, သနာ်က့သးဟဲက့ၤပၢတၢ်မးဒီး ဟဲက့ၤတွံၢ်နၤလၢသးဟံၣ်သးဃီအံၤ ပှၤဖါဆူဂီၤကနၣ်ထံနၤ, ကၠီထံတၢ်နၤ ကွၢ်နၤဝးဝးနၤဟ့ မုၢ်ဟါလံမုၢ်တၢ်အံၤ, ဒီးသးဖါတံၢ်သ့ၣ်တဖၣ်မး, ဒီးသးထံၣ်နၤတဂၤလီၤမုၢ်ကၠီဒီးထံၣ်မးညီနီဂၤ, ထံၣ်နၤဒီးကဆီတဒုဒီးနၤတဂၤလီၤမးနီၤ ပှၤဖါဆူဂီၤန့ၣ်ဒီး က့ၤဆိကမိၣ်ကယီကယီကယီနီၤ တတီၤဘၣ်တတီၤ တဆီဘၣ်တဆီလီၤန့ၣ်နီၤ, သးက့ၤလၢသးဖါတံၢ်အိၣ်လီၤတဝဲ, တၢ်ပိာ်မုၣ်အနီၤ တၢ်ဖ့ၣ်ထၢၣ်အီၤနၤဧၢ တၢ်က့ၤလီၢ်က့ၤနၤ ဖ့ၣ်ထၢၣ်အိၣ်ဝဲဒၣ်အစုန့ၣ်, ကၠီက့ၤတဂ့ၤအီၤ, ကဆီဖါဒူတဒုန့ၣ် အိၣ်ခိးကြီနၤဒီးတဲတဘၣ်ဒီးက့ၤဘၣ်, နက့ၤကျဲန့ၣ် ကဘၣ်ဖဲကဆီဖါဒူအိၣ်ခိးနၤလီၤ. ပှၤကွၢ်ကိၣ်ကွၢ်နၢ်ကြဲးကြဲးကြဲးနၤ နလဲၤမၤစၢၤယၤသ့ဒ်လဲၣ် နီၢ်ပိာ်မုၣ်ပိာ်မၢၤ နစုလိၤတၢ်တအိၣ်နီတမံၤနၤ, သးမၤစၢၤနၤသ့လီၤ ဘၣ်ကိၢ်ဘၣ်ဂီၤတဂ့ၤမးနီၤ, အိၣ်ဖဲအံၤ, နဘၣ်ဒိဘၣ်ထံးနကွၢ်ကွၢ်နခးန့ၣ်တဝဲ, ဖါဆူဂီၤန့ၣ် ဖီၣ်ကွၢ်ခးန့ၣ်နၤ ပှၤညီဖါန့ၣ်တဝဲ, ပှၤခးဘူးကလီၤဘီၣ်လီၤ တဲတဘၣ်ဝဲနၤ အု မဲာ်ဘၣ်ကးကဒၢၣ်ဒုး ခးဝံၤကလီသ့တဝဲ ပှၤတဘျီန့ၣ်ဒီး မၤသးနီၣ်ဘၣ်တဝီသးပှၢ်တပှၢ်ဒူဝဲဒီးတီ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 နီၤ, နကဲလၢနီၢ်ပိာ်မုၣ်ပိာ်မၢၤ နအိၣ်လၢပှၢ်ပူၤတဂၤလီၤလၢဟံၣ်ဖျၢၣ်အပူၤအံၤ, မ့ၢ်ပှၤဂ့ၤဧါ မ့ၢ်ပှၤအၢဧါန့ၣ်နၤ ပှၤကွၢ်ကိၣ်ကွၢ်နၢ်ကြဲးကြဲးကြဲးနီၤ, တဘျီန့ၣ်နီၤ တၢ်ပိာ်မုၣ်အနၤ ဘိသ့ဝဲမ့ၢ်ထံမတၤဝံၤလီၤယဲၢ်တဝဲ, ကဲကၠီဧၢ လီၤဘဲလံဧါနီၤ အအီၣ်မ့ၤဘှါ သးကွၢ်နၤလၢသံၣ်ပူၤပှၢ်ပူၤ နီၢ်ပိာ်မုၣ်တအိၣ်တဂၤလီၤနၤဧၢ, တဘၣ်ပျံၤယၤဘၣ် ဆိကမိၣ်ယၤနီတမံၤတဂ့ၤ ဒ်သးမ့ၢ်ဝဲဒၣ် ပှၤဂ့ၤပှၤဝါလီၤမးနီၤ, သနာ်က့ဒီးသးမိၢ်သးပၢ်ဒီးသးပုၢ်သးဝဲၢ်ဟးသဒၣ်သးလၢသးနီၢ်ဆံးဖိတစဲးခါလံမးနီၤ, သနာ်က့မၤတဘၣ်ဒီးယဘၣ် အဝဲအံၤ အီၣ်က့ၤမ့ၤအီၣ်က့ၤထံအိၣ်ဘှံးအိၣ်သါက့ၤ ခဲမုၢ်ဆ့ၣ်မးန့ၣ် ယကတဲပျးနီၤမးနီၤ ဘၣ်ဃးလၢအဝဲဒၣ်နတံၤအိၣ်တၢ်လီၢ်တၢ်ကျဲန့ၣ် ဒီးယတံၤအိၣ်တၢ်လီၢ်တၢ်ကျဲန့ၣ်ထံၣ်ယၤဒီးထံၣ်လီၤတဝဲ, ပှၤတဘျီဒီးမၤသးဖးဆူဂီၤသးခုအီၣ်စဲးဖိတဝဲ, ဒီးသးကျိၤသးဝၣ်သးထၢၣ်သးမီၤမး, န့ၣ်န့ၣ်တကွၢ်ဖဲနမံခိၣ်ဒီန့ၣ်တဝဲ, ပှ့ၢ်ဖးဆူဂီၤမံခိၣ်ဒီန့ၣ် အိၣ်ဒီးထၢၣ်ဒီးဘျါအံၣ်ထၢၣ်နီၤ ဒီးတီဖျိတခိၣ်န့ၣ် ကနၤတဘၣ်နီတမံၤဘၣ်တဝဲ ဘၣ်ဒီးမၤစၢၤသး, အဝဲမ့ၢ်တမၤစၢၤသးဘၣ်ဒုး ဘၣ်ဒီးကဆီဖါဒူဒုးမၤသံသးဖဲလီၤနၤဧၢ. ဒ့မုၣ် မ့မ့ၢ်ဒ်ဒီး တၢ်ဘျုးလီၤအီၣ်ကၠီ, တၢ်ဘျုးလီၤဒ့မုၣ်တဝဲ, မ့ၢ်တဝဲပှၢ်မၤသးကွၢ်ဝဲနီၤ ဖါဆူဂီၤနၤ မဲာ်နံၤထီၣ်ကမိၢ်ကမိၢ်မိၢ်တဝဲ, တဘျီန့ၣ်နီၤ ခွဲးလီၤန့ၢ်ဝဲဖါဆူဂီၤမ့ၤဖိထံဖိလီၤန့ၣ်တဝဲ, မၤသးဝဲဒၣ်ပကတဲမးနီၤ တၢ်ညၣ်ကၣ်ဃ့နီၤ တကးဒံးဘၣ် ဖါဆူဂီၤကွၢ်လၢဃ့ၢ်အိၣ်မ့ၢ်ဂ့ၤနီၤ ဘၣ်ဃးဖဲ ဃ့ၢ်ကပိာ်ကပၤမုၣ်ဃၢၤန့ၣ်တဝဲ, ပှၢ်တၢ်ကံၣ်ဒူၣ်တပၤပၤနၤ အယၤမးသးဃ့ဝဲတဝဲ, တၢ်ဃ့ထီၣ်မူနီၢ်နီၢ်က့လီၤတဝဲ, ပှၢ်ဒီးတၢ်ပိာ်မုၣ်ဂၤဒုး မ့ၢ်မ့ၢ်ပှၤကညီဒီး တၢ်အံၤ ပှ့ၤဒီးနီၢ်ပိာ်မုၣ်ပိာ်မၢၤဒီးညၣ်ဘီဒ်သးအံၤဒီး ကၣ်ဃ့ပသ့တၢ်ညၣ်ဒ်ခဲမိၢ်ဆိဖးဒိၣ်ဟံၣ်ဃီန့ၣ်တဝဲ မၤတဘၣ်ဘၣ် ဒီးလီၤဘဲဒီးလီၤဘှံးလီၤတီၤနၤ ပာ်လီၤဒီးအီၣ်လီၤယီၢ်တဝဲ, ပှၢ်ဖါဆူဂီၤအီၣ်ယၤမ့ၤန့ၣ် ပိာ်ငါ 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 ပိာ်ငါနၤ ပှၢ်တဖျဲၣ်ဖိဘၣ်ကးပျံၤတဝဲ, ပှၢ်တၢ်ဘျုးလီၤဒ့မုၣ်ဧၢနီၤ ပှၢ်ပှၢ်ပှၢ်ဘၣ်စံးဘျုးစံးဖှိၣ်နၤဖးဒိၣ်နီၤ, အိၣ်ဘှံးအိၣ်သါဖဲန့ၣ်အီၤ ဘၣ်ကိၢ်ဘၣ်ဂီၤတဂ့ၤ သးကျံဟူထီၣ်ဂ့ၤ သးတၢ်ပူၤလီၢ်ဒ်တဝဲ ထုးထီၣ်ဝဲဒၣ်တၢ်ဃံတကုာ်မနုၤဒုးဃံလဲၣ် တဲတဘၣ်အီၤနီၤ အိၣ်မးဝါကပီၤမးလီၤယဲလီၤတၢ်ဃံတကုာ်တဝဲ, ကလံဝဲန့ၣ် ဂိၤ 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 ဂိၤနီၤ ဟူလီၤအမဲာ်သၣ်ဘၣ်ဒိဘၣ်ထံး ဟူလီၤဝဲအစုအခီၣ်နီၤ ဘၣ်ဒိဘၣ်ထံးသ့ၣ်တဖၣ်တဝဲ, ပှၢ်အိၣ်မးဝါပၢၢ် ကဲတဲပရဲၣ်ဝဲသူၣ်ဝဲသ့တအိၣ်ဘၣ်န့ၣ်တဝဲ ပှၢ်တဘျီန့ၣ်နီၤ ဝၢ်ဃီၤစုနၤဧၢ, ကၠီဧၢ, ဟဲကၠီနခါလံမးနီၤ, နခါန့ၣ်ခဲမုၢ်ဆ့ၣ်န့ၣ် ဘျါတၢ်တၢ်လီၤကၠီ, ဟဲကၠီလံသးကဂိၤနၤတဝဲ, မ့ၢ်မ့ၢ်နၤဒ့မုၣ်မတၤဒုးဃံလဲၣ်နၤအံၤ, ကၢ်တဂ့ၤနၤ, ယသူၣ်အိၣ်သးအိၣ်တၢ်န့ၣ် ဟဲဒိးလီၤနခါန့ၣ် ဘျါတၢ်တၢ်လီၤခဲမုၢ်ဆ့ၣ်တဝဲ, ဖါဆူဂီၤန့ၣ် လဲၤသုးမိၢ်သးဖဲန့ၣ်ဃဲတဝဲ, ကလံဝဲဒၣ်တၢ်ဃံတကုာ်န့ၣ် လီၤဂာ်ဝဲကညီဃံဧါ မ့ၢ်တၢ်ဖိတၢ်လံၤဃံဧါဒုး တၢ်ဃံဒုးတၢ်ဃံလီၤတဝဲ အဂိၤ ဂိၤ ဂိၤ ဂိၤနီၤ ပှၢ်ဂိၤပှၢ်တၢၢ်န့ၣ်နီၤ အိၣ်မးဝါဟး ဒ်သိးတနၤခါန့ၣ်တဝဲ, ဃိၣ်လီၤန့ၢ်ဝဲဘၣ်ဃးလၢဖါဆူဂီၤနီၤ အဘီပာ်န့ၣ် ဖဲဘၣ်ဒိဘၣ်ထံးအလီၢ်တဝဲ, ပှၢ်မုၢ်တပှၢ်လီၤနီၤ လီၤဂာ်အ့ၣ်ကၠိအ့ၣ်ကၠးဒ်တအိၣ်နီတမံၤဘၣ် အိၣ်မးခုၣ်ယုာ်တဝဲ မံက့ၤအီၤ သးက့ၤဝဲလၢသးဒိးပူၤလီၤ, တဘၣ်ဟးနၢ်ကံၣ်နၢ်ကၠိတဂ့ၤအီၤ, မုၢ်မ့ၢ်ဝါထီၣ်မးဒီး ပတဲတကိးနၤဒီး တချုးလၢနက့ၤတဂၤန့ၣ်, ပှၢ်တဘျီန့ၣ်ဒီး ကဲတၢ်ပိာ်မုၣ်အနၤဧၢ, မၤသးလီၤဘှံးလီၤတီၤလီၤဂာ်ဂံၢ်ဘါတအိၣ်လီၤက့ၤဝဲဘၣ်ဒီး နုာ်လီၤဖဲပကတဲမးနီၤ ဒုးလီၤန့ၣ် ပအံးတံၢ်ဃာ်ကြဲးလီၤန့ၣ် မံဝဲန့ၣ်လီၤတဝဲ, ဖါဆူဂီၤန့ၣ်နီၤ ပှၢ်တဘျီန့ၣ်နီၤ ခဲန့ၣ်နၤ တၢ်ဆိကမိၣ်ဒိၣ်မးသးဒ်သိး မ့ၢ်ပှၤကညီဧါ မ့တမ့ၢ်ဧါန့ၣ် ဘၣ်ကြီတၢ်တမံၤမံၤဒီးတဲတဘၣ်ဘၣ်နၤဧၢ, ပှၢ်တဘျီန့ၣ်နီၤ ဖီၣ်ထီၣ်တီပျိလီၤန့ၣ်တဝဲ, ဟၢ သးဒီပျိသးတံၢ်လီၤတဝံၤမုၢ် ပှၢ်တဘျီန့ၣ်နီၤ ကရီတၢ်အံၤလီၤ ကျိတၢ်အံၤလီၤ ဝဲဖဲမုၢ်နၤခီကလၢာ်နီၤ မၤသးဒ်သိးပကတဲမးနၤ တံၢ်လီၤညီနုၢ်လီၤထံၣ်ယၤဘၣ်လီၤတဝဲ, တဘျီန့ၣ်တၢ်ပိာ်မုၣ်ဂၤနၢ်ဟူဝဲနၤဧၢ, ဒီးဖျီကၠီတမံၤဒီး, ပာ်ဘၣ်ထီၣ်ထၢၣ်ပူၤမၤဝဲဒၣ် လဲၤဒီးကၠီဝဲဒၣ်သ့ၣ်ကုာ်ကုာ်တဝဲ, တကိးဝဲလၢကျိဝါ ကိးလၢသ့ၣ်ကုာ်တဝဲ ပာ်ဝဲကပၤန့ၣ်ဃဲနီၤ ပှၢ်ဃၣ်သးယၢ်ခီ ယၢ်ခီ ယၢ်ခီနီၤ, မံဒုတမံတဂၤနၤဧၢတဝဲ, ပှၢ်တဖျၢၣ်ဖိနီၤဒီး အခၣ်ဆါနၤ မၤသးဆါဒိၣ်လီၤနၤဧၢ တၢ်မၤသးချံချံတူၢ်ဝဲဖးမုာ်ညါတဝဲ, တဘျီန့ၣ်နီၤ ပှၢ်မၤသးလဲၤသးဘိးလၢဖီဖီမုၢ်တလၢလီၤန့ၣ်တဝဲ, နၢ်ကုလဲၤတယၢတယၢတယၢလီၤန့ၣ်, အကစၢ်ဒီးပှဲၤနၣ်ရံၣ်ပှဲၤနၢ်ဖီလဲၣ်တဲတဘၣ်ဘၣ်တဝဲ နၢ်ဟူထီၣ်က့ၤလၢ မၤသးတၢ်ပိာ်မုၣ်ဝဲကိးတဝဲ, ကၠီ ကၠီ မုၢ်ဝါလံ မုၢ်ဝါလံ ကၠီဧၢ မုၢ်ဝါလံတဝဲ, ပှၢ်တုၤလၢကၠီမုၢ်ဝါလံလီၤန့ၣ် ပှၢ်ကၠီမဲာ်ကယီကယီကယီတဝဲ, မုၢ်ဝါတပှၢ်တၢၢ်နၤဧၢတဝဲ, မုၢ်ထီၣ်ဖးထီလံမုၢ်ဒ့မုၢ်တဝဲ မုၢ်ထီၣ်ဖးထီလံ, ကွၢ်ကဒါလၢဖးကပူၤန့ၣ် မ့ၢ်ကလၤအီၤလံတဝဲ, အုၣ်ဒီးချံဂၤလဲၣ် နအံၤဒ့မုၢ်တဝဲ, တၢ်နမံဒီးသးမ့ၢ်ကိးနၤဒီးဘၣ်ယိၣ်လၢနမံဘၣ်တဘျဲအီၤမးနီၤ ဖီမ့ၤဖီထံအီၣ်မ့ၤအီထံမတၤဝံၤလီၤန့ၣ်ဒီး ပှၢ်ဖးပကတဲမးနီၤဆူဂီၤန့ၣ်တဝဲ, ကဲဒ့မုၢ်ဧၢ မ့မ့ၢ်ဒ်န့ၣ် လဲၤထီၣ်အဝဲဒၣ်ဆၢသးလၢဖါတံၢ်အိၣ်အလီၢ်န့ၣ်မးနီၤ ဖါတံၢ်အိၣ်ဖဲတၢ်လီၢ်တၢ်ကျဲဝဲဒုး ဘၣ်သ့ၣ်သ့ၣ်န့ၣ် ဟးဃုနၤ, ခံမံၤတမံၤနီၤန့ၣ် ဘၣ်ဃးလၢအဝဲဒၣ်နဖါတံၢ်တဖၣ်ဒုးသံဘျုးဂၤယါမးနီၤ, သနာ်က့ကဆီဖါဒူတဒုန့ၣ်မးသံဘၣ်မးနီၤ, ကဆီဖါဒူတဒုအံၤ တၢ်စိတၢ်ကမီၤဆူၣ်လီၤက့ၤ သုမၤကရီကရီကလၤန့ၢ်ဘၣ်, အဝဲအံၤအိၣ်ဖျဲၣ်ပာ်ဃုာ်ဝဲလၢအမိၢ်ဖၢခါလံမးနီၤ ခံမံၤတမံၤန့ၣ် ယကတဲပျးနၤဘၣ်ဃးလၢတၢ်ဂ့ၢ်တၢ်ကျိၤဝဲအံၤ, ပှၢ်တၢ်ပိာ်မုၣ်ဝဲနၤ ဆိကမိၣ်လၢနီၤလီၤဂာ်မဲာ်ထံထီၣ်အုးကယီကယီလီၤက့ၤတဝဲ, ပှၤဖါဆိဂီၤန့ၣ်နီၤ တဘျီန့ၣ်ကွၢ်န့ၣ်လီၤ သးကညီၤဒီးယံၤနီၤ ညၣ်ဘီဘီလီၤလၢသံၣ်ဘှၢ်ပူၤတဂၤလီၤတဝဲ. ကွၢ်ကဒံကွၢ်ကဒါန့ၣ်နီၤ ပှၤမၤသးမၤဟဲဒီးဃုာ်ဖိတဘ့ၣ်နီၤယံၤတဝဲ. ကွၢ်က့ၤဖဲတၢ်ကတီၢ်ထံးန့ၣ် အဘုန့ၣ်လၢပကတဲမးနီၤ အဝဲဒၣ်အကုပူၤန့ၣ် အိၣ်ယံၤတဃၤခံဃၤတဝဲ. ကဲကဲ တဲပျးအီၤဒ့မုၣ်ဘၣ်ကိၢ်ဘၣ်ဂီၤတဂ့ၤတဝဲ. ယဂ့ၢ်ကျိၤလဲၤသးဒ်အံၤ, သးမိၢ်ဒီးသးပၢ်န့ၣ် သနာ်က့ ပဝဲမ့ၢ်ဒၣ် ပှၤဆဲးဝဲဒၣ်ဘီသူၣ်အတၢ်သ့တၢ်ဘၣ်မးနီၤ. သနာ်က့န့ၣ် ပမ့ၢ်သူၣ်ဒိၣ်သးဖျိးတၢ်ဒီး ပမ့ၢ်လူၤအီၣ်တၢ်ဖိတၢ်လံၤန့ၣ် ပကဲထီၣ်ဘီသူၣ်တကုာ်ဒီးပှၤကညီတကုာ်လီၤ. သနာ်က့န့ၣ် ခံမံၤတမံၤလီၤန့ၣ် ဘၣ်ဃးလၢသးမိၢ်သးပၢ်န့ၣ် မ့ၢ်ဒၣ်ကဆီဖါဒူတဒုန့ၣ်မးသံဝဲလီၤမးနီၤ. သနာ်က့ကဆီဖါဒူန့ၣ် အစိကမီၤဒိၣ်မး. သးကၠီဒီးသးနီၢ်န့ၣ် ပာ်တ့ၢ်သးဖဲဟံၣ်တဂၤလီၤခဲန့ၣ် သးနီၢ်ဆံးဒိၣ်န့ၣ်ဒံးမးနီၤ. သနာ်က့တဲဝဲဒ်လဲၣ် ကဲမၤတဘၣ်ဘၣ် အဝဲဒုးနညၣ်ဘီၣ်နာ်က့သ့ၣ်န့ၣ် မိၢ်ပၢ်ဒုးဆဲးန့ၢ်နၤဝံၤလံ ဟ့ၣ်နၤဝံၤလံမးနီၤ. နာ်က့ဒုး ပဝဲပဒိၣ်တုာ်ခိၣ်ပှဲၤဒုး ဒ်သိးပလုၢ်ပလၢ်အိၣ်ဒုးကွၢ်ဖဲခိၣ်ကတိၤနါကနၢလီၤ. နဲနအိၣ်ဖဲဟံၣ်အံၤအီၤ ဖံးအီၣ်မၤအီၣ်ဒီးဃုာ်တက့ၢ်. သနာ်က့ဒီးသးဝဲဒုး ဒိၣ်တုာ်ခိၣ်တပှဲၤဒံးဘၣ်, ဒိၣ်မ့ၢ်တုာ်ခိၣ်မ့ၢ်ပှဲၤဒုးကွၢ်ဖဲခိၣ်ကတိၤနါကနၢလီၤယဲလီၤမးနီၤ. ဟးဘၣ်ဒုးဟးဘၣ်တၢ်လီၢ်ဖးယံၤညါနၤဧၢ. ခံမံၤတမံၤလီၤန့ၣ် အဝဲဘၣ်ဃးလၢသးအီၣ်ဒီးအိၣ်ဖဲတဂၤဒီးယဲလီၤနီၤ တမူတကိးတအိၣ်ဒီးယဲဘၣ်. အဝဲဒီးကဆီဖါဒူတဒုအံၤ ဘၣ်ယိၣ်လၢတဘျီတခီၣ်ကဟဲဘၣ်ဖဲသးတၢ်လီၢ်တၢ်ကျဲဒီးယဲမးနီၤ. မ့ၢ်ဟဲဘၣ်ဖဲသးတၢ်လီၢ်တၢ်ကျဲအံၤ မ့ၢ်မၤလီၤပှီၢ်ဘၣ် မ့ၢ်မၤဟးဂီၤဘၣ်ဒုး ဘၣ်ဃးလၢသးတၢ်လီၢ်တၢ်ကျဲဒုးသးအိၣ်တသ့လၢၤဘၣ် ကၠီတဝဲ. ပှၤဖါဆူဂီၤကနၣ်လၢယၤခီ ယၤခီနၤ အပှၤဖဲလဲၣ်နကၠီန့ၣ် ဒီးနနီၢ်န့ၣ်နီၤ. နာ်က့န့ၣ်နၤ ပှၤကညီတကုာ်ဒီးဘီသိၣ်တကုာ်ဧါသု, မ့ၢ်ပှၤကညီတကုာ်ဘီသိၣ်တကုာ်တဝဲ. ပှၤဖါဆူဂီၤန့ၣ် ယုၢ်မၤထီၣ်ထံကြီကလးနီၤ ပှၤမၤသးတၢ်လီၤကမၢကမၣ်အီၤဒီးယဲတဝဲ. အဝဲဘၣ်လီၤဖဲသးခးသံဝဲ အဖါတဒုဒီးအမိၢ်ဒုန့ၣ် ဘၣ်ကြီအကၠီဒီးအနီၢ်ဧါ ဒီးတဲတဘၣ်လီၤယဲဘၣ်နၤ လီၤတံၢ်လံဝဲ တဲပျးဝဲတဘူၣ်ဘၣ်တဝဲ. ကဲ ဒ့မုၣ်မ့မ့ၢ်န့ၣ်န့ၣ် တဲတမံၤဘၣ်တမံၤအီၤ ဘၣ်ကိၢ်ဘၣ်ဂီၤတဂ့ၤ. သနာ်က့န့ၣ် လဲၤနဲၣ်ပျးသးဘၣ်ဃးလၢအဝဲဒၣ်သးဖါတံၢ်သ့ၣ်တဖၣ်နီၤ အိၣ်ဆိးဝဲအလီၢ်ကျဲန့ၣ် အဝဲန့ၣ်ဒီးက့ၤပိာ်သးခံဒီးက့ၤပိာ်တဘၣ်နီတမံၤအီၤမးနီၤ. သးကဝံစၢၤဒၣ်ဝဲဒၣ်ဘၣ်ဃးလၢ နတၢ်ဖံးတၢ်ညၣ်မ့ၢ်ဂ့ၤ နဟုဘ့ၣ်ဟုသးမ့ၢ်ဂ့ၤမးနီၤ. သးတအိၣ်လၢပှၤကညီအကျါဘၣ်, ဘၣ်မနုၤဃိလဲၣ်နီၤ, သးဝဲဘၣ်ဃးလၢမ့ၢ်အိၣ်ပှၤကညီအကျါန့ၣ် တၢ်ဘၣ်ပှၤကညီတမုာ်ဘၣ်မးနီၤ. ဖိဒံဖိသၣ်မ့ၢ်ဂ့ၤ, ဘၣ်ဃးလၢသူၣ်ကံၢ်သးပှၢ်နီၤ သွံၣ်ကၢ်ထံကၢ်သ့ၣ်မ့ၢ်ဂ့ၤ, မ့ၢ်နၢဘၣ်ပကၠိန့ၣ်မးနီၤ, နာ်က့န့ၣ် အဝဲသ့ၣ်န့ၣ် ကလၤကၢ်မးနီၤ, ပှၤဒီးပကၠိဖးဆူညါ ပှၤတဘျီန့ၣ်နီၤ ဘၣ်ဃးလၢ ပကတဲမးနၤ ဖါဆူဂီၤကနၣ်ဒၣ်ယၤခီ ယၤခီ ယၤခီနၤ, မၤတဘၣ်နီတယုၢ်ဘၣ်အံၤ ဘၣ်က့ၤဃုသးဖါတံၢ်န့ၣ်, မ့မ့ၢ်ဒ်န့ၣ် နမ့ၢ်တပိာ်သးယခံဘၣ်ဒီး သးက့ၤဃုသးဖါတံၢ်အီၤ သးကအိၣ်တကိးက့ၤနၤ, ဖီဝဲဖါဆူဂီၤစုန့ၣ်ဃဲတဝဲ, က့ၤတဂ့ၤ အိၣ်ဒီးသးဒ့မုၣ်ဖဲအံၤကၠီတဝဲ ပှၤတဘျီန့ၣ် မၤတဘၣ်နၤဧၢ ဖါဆူဂီၤတဝဲ ကဲ ဒ့မုၣ်ဧၢ ဝံသးစူၤလီၤ, ကၠီကွၢ်နီၣ်ကွၢ်ဃာ်တၢ်ဘၣ် တၢ်တၢ်လီၤနီၤ ဘၣ်ဃးလၢတၢ်လီၢ်တၢ်ကျဲတက့ၢ်အံၤ, ကၠီဃုဆိဘၣ်ဃးလၢဖါတံၢ်တဖၣ်အံၤ, အဝဲအံၤမ့ၢ်သံနသးလၢာ်လံဧါဒီးတဲတဘၣ်လီၤယဘၣ်, ဖဲထုးဝဲဖါဆူဂီၤလဲၤလိာ်နၤဧၢ ဖါဆူဂီၤဂ့ၤက့ၤလီၤတဝဲ, ပှၤတဘျီန့ၣ် ညါအိၣ်လီၤဒီးကျိဒီးထၢၣ်တမီၤလီၤန့ၣ်တဝဲ, ဖါဆူဂီၤကွၢ်လီၢ်ခံန့ၣ် လီၤဂာ်တၢ်ပှၤမုၣ်ဝဲနီၤ အမဲာ်တမုာ်နါတမုာ်ဘၣ်တဝဲ တသံကွၢ်သံဒီးဝဲအမံၤအသၣ်ဒီးယဘၣ်နၤဧၢ တဘျီန့ၣ်နီၤ ဖျိးလီၤထိၣ်လီၤခိၣ်လိၤလိၤတဝဲ တၢ်ဘျုးတၢ်ဖှိၣ်တအိၣ်ဘၣ်နၤဧၢ ဖါဆူဂီၤတဝဲ, တဘျီန့ၣ်နီၤ လွဲလွဲလွဲနီၤ ပှၤလွဲတလၢထီၣ်တၢ်ပှၤမုၣ်အဟံၣ်ဖးညါတဝဲ, ကွၢ်တဝဲလၢအံၤန့ၣ် ဖါဒူအိၣ်ဃီတဝဲ, ပှၤဖါဒူတဘၣ်ဒီးသးအ့န့ၢ်အီၤနၤ တဘျီန့ၣ်နီၤ တၢ်ပိာ်မုၣ်ဝဲဘၣ်ဃးလၢ ဘီသိၣ်တဂၤန့ၣ်တဝဲ, ပှ့ၤပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်တဝဲ, ပှ့ၤတဲအီၤဒုးကဲဝဲဒၣ်ဒ်သိးနီၤ ဘီသိၣ်တကုာ်ပှၤကညီတကုာ်တဝဲ, အနီၢ်ကီၢ်န့ၣ်မ့ၢ်ဘီသိၣ်တကုာ်ပှၤကညီတကုာ်ဘၣ်, အစုအခီၣ်တဲဝဲဒၣ်အဃိသၣ်ဃံန့ၣ် ကဲဝဲဒၣ်ဘီသိၣ်တဝဲ, ဘၣ်ဃးလၢအမိၢ်ပှၢ်ဒုးမၤသးပှၤကညီ ကွီလီၤကယီကယီနၤဧၢ ဝ့ၢ်ညါအိၣ်မးသ့ၣ်ကပၤဝၣ်ကပၤဒီး ပှ့ၤတလီၤဆီဒီးသးပညီသူတဒံဘၣ်တဝဲ ပှၤတဘျီန့ၣ်နီၤ တုၤလၢဖါဒူတဒုန့ၣ်နီၤ ထံၣ်ထီၣ်ဝဲဘၣ်ဃးလၢဖါဆူဂီၤကတဖိဖါဆူဂီၤဆၢကတီၢ်န့ၣ်တဝဲ, ပှၤဘီသိၣ်မုၣ်တဂၤနၤ ညိပှီၤဝဲကဆီဒူန့ၣ်တဝဲ, လူၢ်ကဆီဒူဒုန့ၣ် အခိၣ်န့ၣ်ညါကလးတဝဲ, ပှၤအ့ၣ်ဃီၤထုးဝဲနၢ်ကုန့ၣ်နၤ ပှၤညါပြူၢ်ညါပြဲလၢပျီတဝဲ, ပှ့ၤဖါဆူဂီၤကွၢ်ဃဲဃဲနီၤ ကဆီဘၣ်ဃးလၢဖါဒူတဒုအံၤ အနၢ်ကုညါဒု ညါဘူၣ်လၢာ်လံ, နၢ်ကုညါလီၤကစူၣ်လီၤကစဲပူၤလၢညါမ့ၢ်ဘီသိၣ်မုၣ်ဂၤဝါဒုတဲတဘၣ်ဘၣ်တဝဲ ဘီထီၣ်ဝဲဒၣ်ကမျိာ်တရူးအသးထဲလဲၣ်ထဲလဲၣ်သနာ်က့ တဲဝဲ, မၤဝဲဘၣ်ဃးလၢဘီသိၣ်မုၣ်တန့ၢ်ဘၣ်န့ၣ် ပှၤဘၣ်တၢ်ညါဖဲကဆီဖျိခိၣ်တဲဝဲ, ကၠီၤတၢ်အံၤဃာ်ဝဲအခီၣ်ဒီးအစု ပကတဲမးနီၤ ပကတဲဖဲကဆီဘ့ၣ်လၤန့ၣ်တဲဝဲ အညၣ်လၤန့ၣ်ဒီး လၢစုလၢပာ်ဒုးကွၢ်ဝဲတီၤလီၤဝဲထိလီၤဝဲနၤဒီး အ့ၣ်ဘၣ်နၤဧၢတဲဝဲ, ပှၤကဆီဒူန့ၣ် ကဆီဖါဒူန့ၣ် တုၤလၢပျံၤတၢ်လီၤန့ၣ်တဲဝဲ, ဘီသိၣ်မုၣ်ဂၤဒီး ညါမးလၢ ပကတဲမးနီၤ သ့ၣ်ဖးဒိၣ်ခိၣ်န့ၣ်ကပၤတဲဝဲ, ညါမးဆီလီၤနၤဧၢတဲဝဲ ထိလီၤကလီၤန့ၣ် ကဆီဖါဒူန့ၣ် ထိလီၤကဝဲပှၢ်ပူၤန့ၣ်လီၤတဲဝဲ. ပှၤလူၤဃုဝဲဘီသိၣ်မုၣ်ဂၤထံၣ်ဝဲလၢၤဘၣ်တဲဝဲ, ဟၢ တဘျီ ဒ့မုၣ် ဒ့မုၣ်တဲဝဲ သ့ၣ်ညါဝဲလံ ကဘၣ်မ့ၢ်တၢ်ပိာ်မုၣ်ဂၤတဲဝဲ. ပှၤတဘျီန့ၣ်လၢသ့ၣ်ဖးဒိၣ်ချၢဃံန့ၣ်တဲဝဲ လီၤဂာ်ဝဲတၢ်ပိာ်မုၣ်ဝဲတၢ်မၤစၢၤဂၤတဲဝဲ, ပှၤလီၤဘှံးလီၤပှီၤခိၣ်ဖိဒိနၤဖးရၤလၢာ်ဘျီတဲဝဲ, ယတဲနၤက့ၤတဂ့ၤ, အဝဲအိၣ်ခိးနၤအီၤ. ပှၤတဘျီန့ၣ်မၤတဘၣ်ဒီးယဘၣ်, နပျံၤတၢ်ဖုးတၢ် တၢ်ပိာ်မုၣ်ဂၤမ့ၢ်နမၤစၢၤအီၤဒုး ကဆီဖါဒူ ကဆီဖါဒူဒုး ကပၢၤသးလီၤတံၢ်လံ မၤဒ်လဲၣ်ဒၣ်အံၤ, သးကက့ၤလၢသးဖါတံၢ်အိၣ်တဲဝဲ, ဖါတံၢ်ဒုးက့ၤလံ, တဘၣ်မုၢ်လၢ်တဂ့ၤမးနီၤ. ပှၤကွၢ်ခိၣ်ကွၢ်နၢ်ကြဲကြဲကြဲ တဲမီဒီးသးဖါတံၢ်ဒီးဟးဃုသး, ဒီးနဖါတံၢ်ဒီးဟးဃုနၤ ဟးဃုနၤတဘၣ်ဘၣ်ဒီး ပှၤဃုနၤတဘၣ်ဒီး ပှၤက့ၤဝဲန့ၣ်တမ့ၢ်အီၤ. ဒီးပှၤဃုနၤတဘၣ်ဒီးပှၤက့ၤဝဲန့ၣ် နဲဒၣ်က့ၤဃုဝဲညီဒီး ကဆီဒုးကမၤဘၣ်ဖုးနၤ သးဘၣ်ယိၣ်ဘၣ်ဘှီတၢ်ဒီး သးဟဲလူၤပိာ်ကၠိနၤလီၤ. က့ၤအိၣ်ဒီးသးလၢန့ၣ်ဝံၤလီၤတဲဝဲ, နံၤထီၣ်ကမိၣ်ကမိၣ်မိၣ်ဒီး တွံၢ်ထီၣ်ဝဲဖါဆူအီၤစုတဲဝဲ, ပှၤမၤတဘၣ်ဒီးယဘၣ်, နပှၤကညီတအိၣ်နီတဂၤဒီး အိၣ်ဝဲဘီသိၣ်မုၣ်ဂၤဒီး ဘီသိၣ်မုၣ်တွံၢ်ထီၣ်အစုဒီး ပိာ်ထီၣ်ဘီသိၣ်မုၣ်ခံတဲဝဲ. တဘျီန့ၣ်နီၤ ထိလီၤက့ၤဝဲဒၣ်လၢဘီသိၣ်မုၣ်အဟံၣ်န့ၣ်နီၤ ဖါဆူအီၤန့ၣ် ပာ်လီၤဝဲထၢၣ်ဖိမီၤဖိဒီးကျိဒီးဝၣ်လီၤန့ၣ်တဲဝဲ, ကဲ ဘၣ်ကိၢ်ဘၣ်ဂီၤတဂ့ၤအီၤကၠီ, သးမံၤန့ၣ်မ့ၢ်နသ့ၣ်ညါယၤဒီး, ဒီးသ့ၣ်ညါဝဲလဲၣ်နၤဒ့မုၣ်. မၤနီၣ်ဃာ် သးဝဲအံၤဘၣ်တၢ်ကိးသးမုၢ်လၢ မုၢ်တၢ်ညၣ် မုၢ်တၢ်ညၣ်တဲဝဲ. အိ မုၢ်တၢ်ညၣ်ဒီး လဲၤဒီးယလီၤမုၢ်ဒီးန ဃ့ခိၣ်မ့ၢ်ဂ့ၤ လၢာ်ဆီမ့ၢ်ဂ့ၤနီၤ အိၣ်န့ၣ်တၢ်ညၣ်လီၤနၤဧၢ. နံၤဒီးဝဲကမိၣ်ကမိၣ်နီၤ တဘျီန့ၣ်နီၤ မၤသးမဲာ်ဆှးကယီယီနီၤယ့ၣ်တဲဝဲ. တဘျီန့ၣ်ဒီးတၢ်တဲဝဲလၢအဖုၣ်န့ၣ်မ့ၢ်နီၤ ရ့လိာ်သးပာ်ထီၣ်သးဒီပူၤဒီဝဲၢ်လီၤတဲဝဲ. အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်နီၤ ပကတဲဒီးလၢအဝဲဒၣ် တဝီသးပှၢ်နီၤ ဖးလၢာ်လံတဘျီဒီးတဲဝဲ, က့ၤတုၤဖဲတဝီဖိတဖျၢၣ်န့ၣ်မ့ၢ်နီၤ, မၤသးတၢ်န့ၣ်နၤ ဟးဖျိးကျဲ, က့ၤဝဲန့ၣ် ခဲလၢာ်ခဲဆ့ဃုဂၤလီၤတဲဝဲ. ပှၤတုၤဖဲတဝီဖိလီၤန့ၣ်နၤ ပှ့ၤသိၣ်ကူသးခုတၢ်မးတဲဝဲ. ပှၤမ့ၢ်ဃိးလီၤဃဲလီၤမဲာ်လီၤကအိၣ်နးလီၤကအိၣ်ဘီအိၣ်တီၢ်ထၢအိၣ်တီၢ်နၤဧၢတဲဝဲ. တုၤလီၤဖဲတဝီကတီၢ်ထံးလီၤန့ၣ် နဝၤကွၢ်နီၣ်ဝဲသ့ၣ်ဘူးတဘၣ်လီၤဝဲနီၤ ဝၤပျံၤဝၤဖုးဝဲသ့ၣ်မးနီၤယ့ၣ်လီၤတဲဝဲ. ပှၤဆိကမိၣ်လၢပှၤနါနုာ်လီၤတဝီပူၤတဲဝဲ. တၢ်တအီၣ်မ့ၤတအီၣ်ထံဘၣ်နီၤ ထီၣ်ဘးလၢအလါလီၤဒီး ဟးဖျိးပှၤကျဲအီၣ်ပှၤကန့ၣ် ဒ်သိးဆွဲၣ်ဖိသဒီၣ်ဖိနီၤ တၢ်ဒိးတၢ်လၣ်သ့ၣ်သူၣ်ဝၣ်သးလီၤ ပှၤလီၤဂာ်ညီဝဲနါကယီယီနီၤယ့ၣ်တဲဝဲ. တဘျီန့ၣ်ဒီး ကိးပသူဝဲလၢကလုၢ်ဖးဒိၣ်န့ၣ်နီၤ ဝၤဖီၣ်ဘၣ်က့ၤအကလုၢ်လီၤတဲဝဲ. ယ့ၣ်ပျံၤသးတဂ့ၤအီၤ သးမ့ၢ်တၢ်တဝီသးပှၢ်နၤဖးလၢာ်လံအီၤတဲဝဲ. ပှၤတုၤလၢပှၤနၢ်ဟူလီၤ ပှၤဖီၣ်ကလုၢ်ဘၣ်ဝဲ တဝီသးပှၢ်ဖးလၢာ်လံ ဃိးလီၤဃဲၤလီၤလီၤ မဲာ်လီၤကအိၣ်နးလီၤကအိၣ်လၢာ်ပျီတဲဝဲ. ပှ့ၤဝဲညိလီၤမးကၠီကၠီကၠးကၠးနၤဧၢ ပှၤလဲၤကၠိစိအိၣ်ခိးလီၤပာ်ဝဲဝဲသ့ၣ်ခိၣ်တဲဝဲ. ပှၤကွၢ်ဝဲသ့ၣ်တဂၤ တဂၤတဂၤနီၤ မၤသးလၢဒိၣ်ဖုနၤ ဒ်သိးလဲၤပျံၤဝဲသ့ၣ်ဘီသိၣ်ခီလီၤ ပကတဲမးနီၤ ခံဂၤတဲဝဲ. ဖျီဒိၣ်ဖုလီၢ်လံနၤန့ၣ်, အ့ ဒီးဟဲက့ၤဃုဂၤလၢ်ဒီး, တဲတဘၣ်လၢၤဘၣ် ဒိၣ်ဖုဧၢ, နီၤ ပှၤအဝဲဟ့ၣ်လၢတၢ်ဘူၣ်တၢ်ကၢ်တလီၤသံဘၣ်ဘၣ်နၤ, ပှၤတၢ်ဘူၣ်တၢ်ကၢ်မ့ၢ်လီၤသံဘၣ်ဒုးဘၣ်ဒီးတတုၤညီလၢၤဘၣ်နၤ. ပှၤဟးဖီကျၢၤနီၤဒီး ဝၤမူထီၣ်ဒီး ဝၤဒူတဝီမူထီၣ်ဝဲသ့ၣ်တဲဝဲ. က့ၤဘျီဃီလၢမၤသးဖါတံၢ်ခဲအံၤဟံၣ်န့ၣ်နီၤ က့ၤမ့ၢ်နီၤအိၣ်ဘှံးအိၣ်သါဖဲန့ၣ်နၤဧၢ, မဲာ်သၣ်တဂၤလီၤကအိၣ်ကျိၣ်ကဒိၣ်တဲဝဲ. ဒိၣ်ထီၣ်မ့ၤ ဒိၣ်ထီၣ်မ့ၤ လီၤဘဲမ့ၤရၤမးတဲဝဲ. ပှၤတဘျီန့ၣ် ဝၤဒိၣ်ထီၣ်မ့ၤနီၤ ဒီကပၢၤဖးဒိၣ်နီၤ ဝၤဝၤဖီထီၣ်န့ၢ်ဝဲသ့ၣ်မူနီၢ်လီၤယဲၢ်တဲဝဲ. အီၣ်မ့ၤအီထံမတၤဝံၤ တဲတၢ်တကဲနီတဂၤလၢၤဘၣ်နီၤ ကသါကြီကြီမံအိၣ်ဘှံးအိၣ်သါတဲဝဲ. တုၤလၢမၤသးပကတဲမးနီၤ မုၢ်လီၤယၢၤဘီဘီလီၤနီၢ်သးဒီးယဲၢ်တဲဝဲ. နီၢ်သးဒီးပှၤမၤသးတဲတၢ်ကဲထီၣ်တစဲးဖိတဲဝဲ. တဘျီန့ၣ် မၤသးဒိၣ်ဖုခံဂၤဒီးတဲပျးဝဲသ့ၣ်မးနီၤ ဒိၣ်ဖုခံဂၤန့ၣ်နၤ ကးဝဲသ့ၣ်လီၤဒီး တဲပျးဝဲမးနီၤ တၢ်ကဲထီၣ်သးနီၤ. ဖဲပကတဲမးနီၤ ဖါကၠူဂီၤခးဝဲဒၣ်ဘၣ်ဂၤလၢ ဘီသိၣ်လဲၣ် ကဆီဖါဒူတဒုန့ၣ်တဲဝဲ အတၢ်လီၢ်သံသးဒီးတဲတဘၣ်လီၤယီၤမးနီၤ. နာ်က့လၢနၤ တပလီၢ်သူၣ်ပလီၢ်သးဘၣ် ဖဲကျ့ဃဲၤဒီး ကကိးလီၤအညၣ်ဆၢကတီၢ်န့ၣ်နီၤ. တဲပံၤအဝဲစးထီၣ်ဖဲနၤ ကွၢ်ဖဲခိၣ်တိနါကနၢလီၤဒီး ကဆီဖါဒူတဒုန့ၣ်ဂ့ၤ လၢတလူၤက့ၤပှၤဒီးယဲၢ်ဘၣ် လူၤဝဲဒၣ်ဖါဆူဂီၤတဂၤလီၤမးနီၤ. ဃုက့ၤဖါဆူဂီၤတဘၣ်လီၤယဲၢ်လၢၤဘၣ် လူၤကိးနာ်က့သ့ၣ် ကးပရၢၢ်ပစၢၢ်နီၤ မၤသးလူၤကိးပသူနာ်က့သ့ၣ်တကျၢၤလၢၤဘၣ်တဲဝဲ ထံၣ်လီၤဘၣ်မးနီၤ. အဝဲသ့ၣ်တပာ်ပနီၣ်ပာ်လၢမ့ၢ်အိၣ်မူဒၣ်မ့ၢ်သံလၢဧါ ထံၣ်အဝဲတဘၣ်အီၤတဲဝဲ တဲပျးဝဲတတီၤတတီၤတီၤလီၤန့ၣ်နီၤ. မၤသးဒိၣ်ဖုခံဂၤကနၣ်ယဲၢ်အခီ ယဲၢ်အခီနၤ တၢ်ဆိကမိၣ်မဲာ်တကမၣ်ဒုးကဘၣ်မ့ၢ်ဖိဒိၣ်ခွါဖါဆူဂီၤဒုးဘၣ်ဒီးတၢ်မၤဝံၤလံ ဒိၣ်ဖု တဘျီန့ၣ်နီၤ တဝီသးပှၢ်န့ၣ် အိၣ်ဘှံးအိၣ်သါခဲန့ၣ် တနွံဒီးယ့ၤတဲဝဲ ပှၤမၤသးတၢ်ဂံၢ်တၢ်ဘါဒုးထီထီၣ်ဖးဒိၣ်ညါတဲဝဲ. တဘျီန့ၣ်နီၤ တမူတကိးဃုဂၤန့ၣ် ထိလီၤကိၣ်ကံၤလီၤကဲဒၣ်အိၣ်တဝီပူၤန့ၣ်လီၤ အဝဲသ့ၣ်တဝီန့ၣ်လီၤတဲဝဲ. အိၣ်ခ့ ဒီပုၢ်ဒီဝဲၢ်နီၤ ပှၤတနံၤညါတဲဒၣ်ထးခိၣ်တပျၢ်မးမးဒ်မးတဘၣ်ဒီးယိၣ်ဘၣ်မးနီၤ. တနံၤညါဝဲဒၣ်ပှဲၤလီၤနီၤ ခိးကနၣ်ဝဲလၢနီၣ်ဂံၢ်နီၤ ဃုကူတကွဲကီးဂ့ၢ်ကျိၤမ့ၢ်ကမၤသးဒ်လဲၣ် ကမုာ်ဒီးတစဲးဘိကစၢ်တဲဘိနီၤ ကစၢ်ရိၣ်ကစၢ်နီၤဖးဒိၣ်ညါ တဲဒၣ်မ့ၢ်လီၤတူၢ်လီၤတဲာ် မ့ၢ်ဘၢတံၢ်ဘၢတၢ်လဲၤသးမ့ၢ်ဘျ့တစီဒီး ဃ့ဝဲသးစူၤဘၣ်ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.